တၢ်ခုဒိၣ်မးလၢဒိးန့ၢ်ဘၣ်တၢ်ဆၢကတီၢ်, ဒ်သိးဒီးကသ့မၤလိသကိးအိၣ်ဘှံးနံၤတၢ်မၤလိအဃိန့ၣ်လီၤ. စံးဘျုးဘၣ်ယွၤဒိၣ်မး, ဒီးစံးဘျုးဘၣ်နသုဒိၣ်မးလၢ ဟ့ၣ်ဒုးတၢ်ဆၢကတီၢ်လၢကကနၣ်, ဒီးမၤလိသကိးအိၣ်ဘှံးနံၤတၢ်မၤလိဃုာ်ဒီးပှၤန့ၣ်လီၤ. တၢ်တခွါထၢအံၤန့ၣ် မ့ၢ်ဝဲဒၣ် July, August, September, အအိၣ်ဝဲဒၣ် 13 နွံ, တၢ် 13 နွံအံၤန့ၣ် ပကမၤလိဝဲဒၣ်တၢ်မၤလိအခိၣ်တီန့ၣ် မ့ၢ်ဝဲဒၣ်တၢ်အိၣ်ဘှံးလၢခရံာ်အပူၤ. တချုးလဲၤဒံးဆူညါဘၣ်ဃီဒ်န့ၣ်, ပဖဲအံၤန့ၣ် သရၣ်လၢအကတဲာ်ကတီၤဝဲဒၣ်အိၣ်ဘှံးနံၤတၢ်မၤလိတဂၤအံၤ ဟ့ၣ်ပှၤပူဖိတဖျၢၣ် တၢ်ဂ့ၢ်နီၢ်ကီၢ်တခါမ့ၢ်နီၤ. ပှၤလဲၤတၢ်ဖိလၢကဘီယူၤအပူၤ, ဒီးကဘီယူၤတဘ့ၣ်န့ၣ်လဲၤတၢ်, ဒီးပှၤနီၣ်ကဘီယူၤတဂၤအံၤန့ၣ် ဘိးဘၣ်သ့ၣ်ညါဝဲဒၣ်ပှၤလဲၤတၢ်ဖိသ့ၣ်တဖၣ်လၢ ခဲခဲအံၤန့ၣ် ထီထီၣ်နသု seat belt, ဘၣ်မနုၤအဃိလဲၣ်န့ၣ် ပကလဲၤခီဖျိဝဲဒၣ်ကလံၤမုၢ်ဖးဒိၣ်တခါအဃိန့ၣ်လီၤ. ဒီးဖဲဖဲအံၤန့ၣ် ပှၤလဲၤတၢ်ဖိသ့ၣ်တဖၣ်န့ၣ် ပျံၤတၢ်, ဒီးအဝဲသ့ၣ်ထီထီၣ်ဝဲဒၣ်အယီၢ်တကိး, ပကတဲမးလၢ seat belt မုၢ်မုၢ်နီၢ်နီၢ်, ဒီးတုၤမ့ၢ်ကဘီယူၤတဘ့ၣ်အံၤန့ၣ် လဲၤခီဖျိဝဲဒၣ်ကလံၤမုၢ်အခါန့ၣ် ပှၤလၢအဒၢးကဘီယူၤသ့ၣ်တဖၣ်ဒီးကနၢ်ပၢၢ်လီၤ. ဒီးကဘီယူၤန့ၣ်ဟိး, ဒီးပှၤပာ်ထီၣ်ထၢၣ်လၢတၢ်ဖီခိၣ်သ့ၣ်တဖၣ်န့ၣ် အအိးထီၣ်သး, ဒီးအဘျီဒ်န့ၣ် ကဘီယူၤန့ၣ်ဒ့ခံ အဟိးလီၤ. ပှၤလဲၤတၢ်ဖိသ့ၣ်တဖၣ်န့ၣ် အဝဲအိၣ်ဒီးတၢ်သူၣ်ဖုးသးဖုး ဒီးပျံၤတၢ်လီၤနီၤ. ဒီးလၢကဘီယူၤအပူၤန့ၣ် အိၣ်ဝဲဒၣ်ဒီးဖိသၣ်မုၣ်တဂၤ ဆ့ၣ်နီၤဝဲဒၣ်လၢတၢ်မဲာ်ညါန့ၣ် ဖဲဖဲပှၤနီၣ်ကဘီယူၤ ဘိးဘၣ်သ့ၣ်ညါပှၤလဲၤတၢ်ဖိသ့ၣ်တဖၣ်အခါန့ၣ်, ပှၤကိးနီၢ်ဂၤဒဲးန့ၣ် ပျံၤတၢ်ဖုးတၢ်, ဒီးဖဲအဝဲသ့ၣ်လဲၤသဂၢၢ်ဘၣ်လၢ လဲၤဘၣ်လၢကလံၤမုၢ်ပူၤအခါန့ၣ် အဝဲသ့ၣ်ကဘီယူၤဟိးဒီးအဝဲသ့ၣ်ပျံၤတၢ်လီၤ. ဘၣ်ဆၣ်သနာ်က့ ဖိသၣ်မုၣ်တဂၤအံၤ စွဲဒၣ်ဃဲဃဲ, တၢ်ပျံၤတၢ်ဖုးတအိၣ်ဒီးအီၤဘၣ်. ဒီးပမ့ၢ်ဘၣ်တဲလၢအဖုၣ်န့ၣ် ကဘီယူၤတဘ့ၣ်အံၤန့ၣ် လဲၤတုၤဝဲဒၣ်လၢတၢ်လီၢ်လၢအဝဲသ့ၣ်ဘၣ်လဲၤဝဲဒၣ်တခါန့ၣ်လီၤ. ဒီးတုၤမ့ၢ်လၢကဘီယူၤကၠီၣ်လီၤအခါန့ၣ်ဒီး ပှၤကမျၢၢ်သ့ၣ်တဖၣ်န့ၣ် ဒဲကံလီၤနီၤ. ဒီးသုမ့ၢ်ဒၢးဘၣ်ကဘီယူၤန့ၣ် သုကသ့ၣ်ညါဘၣ် ကဘီယူၤမ့ၢ်ကၠီၣ်လီၤဘျီ မ့ၢ်ကၠီၣ်လီၤန့ၣ် ပှၤဒဲကံအိၣ်က့ၤ. ဘၣ်မနုၤအဃိလဲၣ်န့ၣ် တၢ်လၢကဘီယူၤန့ၣ် တၢ်မ့ၢ်ကဲထီၣ်သးလၢကလံၤအကျါန့ၣ် ပစံၣ်လီၤဆီၣ်အီၤတသ့ဘၣ်န့ၣ်ဧါနီၤ. အဃိန့ၣ်န့ၣ် တၢ်မ့ၢ်ကဲထီၣ်သးတမံၤမံၤန့ၣ် အါဒၣ်တက့ၢ်န့ၣ် ပှၤသံလီၤ. လၢတၢ်န့ၣ်အဃိန့ၣ် ကဘီယူၤမ့ၢ်ကၠီၣ်လီၤန့ၣ် ပှၤသးခုလီၤ. ဒီးဖဲဖဲအံၤန့ၣ် ဖိသၣ်မုၣ်တဂၤအံၤန့ၣ် အဂဲၤဆၢထၢၣ်ဝဲဒၣ်, တုၤမ့ၢ်တၢ်လဲၤ ကဘီယူၤပတုာ် ဒီးပှၤဟးထီၣ်လၢကဘီယူၤအခါန့ၣ် အီၤဒ်တစံၣ်လီၤဒံးဘၣ်, အဝဲအိၣ်ခိးဒၣ် အဝဲဆၢထၢၣ်လၢတၢ်မဲာ်ညါ. ဒီးဖဲဖဲန့ၣ်န့ၣ် ပှၤလၢအပလီၢ်သးသ့ၣ်တဖၣ်န့ၣ် သံကွၢ်အီၤ ဘၣ်မနုၤအဃိန့ၣ် နတပျံၤတၢ်ဘၣ်လဲၣ် ဖိသၣ်မုၣ်ဧၢ, အနီၢ်ဆံးဆံးဖိအဃိန့ၣ်မ့ၢ်နီၤ. ဒီးအတဲဝဲဒၣ်ဒ်လဲၣ်ဃီလဲၣ်န့ၣ် ယတပျံၤတၢ်ဘၣ်. ဘၣ်မနုၤအဃိလဲၣ်န့ၣ် ပှၤနီၣ်ကဘီယူၤတဂၤန့ၣ် အကဲဝဲဒၣ်ယပၢ်လီၤ. ပူတခါအံၤန့ၣ် အဝဲပာ်ဖျါထီၣ်ဝဲဒၣ် ဖိသၣ်မုၣ်တဂၤအံၤ အဝဲအနာ်အီၣ်အပၢ်, လၢတၢ်န့ၣ်အဃိန့ၣ် တၢ်ပျံၤတၢ်ဖုးတအိၣ်ဘၣ်. ဒီးတၢ်မၤလိတၢ် 13 နွံအံၤန့ၣ် လံာ်စီဆှံ ပမ့ၢ်ကွၢ်ဃီၤဖဲယိၤဟၣ်ခိၣ် 10 ဆၢဖိ 10 န့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ်ဒ်လဲၣ်ဃီလဲၣ်န့ၣ် မ့မ့ၢ်ယဲဒၣ်အံၤ ဒ်သိးအကန့ၢ်ဘၣ်တၢ်မူ ဒီးန့ၢ်ဘၣ်အါအါကလဲာ်ဒီး ယဟဲယဲလီၤ. ကစၢ်ယ့ၣ်ၡူးခရံာ်ဟဲလီၤလၢဟီၣ်ခိၣ်ချၢအံၤန့ၣ် ကဟ့ၣ်ပှၤတၢ်မူထူယိာ်အဂီၢ်လီၤ. လၢတၢ်န့ၣ်အဃိန့ၣ် တၢ်မၤလိတၢ်တခွါထၢအံၤန့ၣ် အခိၣ်တီမ့ၢ်ဝဲဒၣ်လၢတၢ်အိၣ်ဘှံးလၢခရံာ်အပူၤ, ပမ့ၢ်အိၣ်ဘှံးလၢခရံာ်အပူၤန့ၣ် ပကဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါဒ်လဲၣ်န့ၣ် ပကမၤလိသကိးလီၤ. ပမ့ၢ်ကွၢ်ဃီၤဖဲမးသဲအိၣ် 11 ဆၢဖိ 28 န့ၣ် ပှၤလၢတၢ်ဘှံးအသး ဒီးဝံတၢ်ယူးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. အဝဲအံၤန့ၣ် ကစၢ်ယ့ၣ်ၡူးခရံာ်တဲဘၣ်အပျဲၢ်အဘီၣ်လီၤ. ကစၢ်ယ့ၣ်ၡူးခရံာ်တဲဘၣ်အပျဲၢ်အဘီၣ်, ဘၣ်ဆၣ်သနာ်က့န့ၣ် ပဝဲဒၣ် ဒ်ပမ့ၢ်ပှၤပိာ်ကစၢ်ယ့ၣ်ၡူးခရံာ်ခံအသိးန့ၣ်ဒီး တၢ်ကတိၤတခါအံၤလၢပဝဲဒၣ်အဂီၢ်မ့ၢ်စ့ၢ်ကီးန့ၣ်လီၤ. ဒီးတၢ်လၢပကမၤလိတၢ်တခွါထၢအံၤန့ၣ် ပတဲလၢတၢ်အိၣ်ဘှံးလၢကလၤဝါကျိာ်လၢ rest လီၤ. ဘၣ်ဆၣ်သနာ်က့ တၢ်ကတိၤတခါအံၤန့ၣ် အဘျးစဲလိာ်သးဒီး တၢ်အုၣ်က့ၤခီၣ်က့ၤ, အဘျးစဲလိာ်သးဒီး ယွၤအတၢ်သူၣ်ကညီၤသးကညီၤ, အဘျးစဲလိာ်သးဒီး ယွၤအတၢ်ဘၣ်တ့, အဘျးစဲလိာ်သးစ့ၢ်ကီးဒီး ပတၢ်နၢ်ပၢၢ်လၢပှၤမ့ၢ်သံန့ၣ် ကလဲၤဘၣ်ဖဲလဲၣ်, ဒီးအါန့ၢ်အန့ၣ်န့ၣ် တၢ်ကတိၤတဖျၢၣ်အံၤန့ၣ် မၤစၢၤပှၤ ဒ်သိးပကနၢ်ပၢၢ်အါဒီးကစၢ်ယ့ၣ်ၡူးခရံာ်အတၢ်ဟဲခံဘျီတဘျီစ့ၢ်ကီးန့ၣ်လီၤ. လၢတၢ်န့ၣ်အဃိန့ၣ် ယကွဲမုာ်မးလၢသု လၢကမၤလိဒီးပှၤ စးထီၣ်လၢတၢ်တနွံအံၤ တုၤအီၤလၢ 13 နွံအကတၢၢ်န့ၣ်လီၤ. ဒီးလၢတၢ်မၤလိတနွံညါအံၤအဂီၢ်န့ၣ်န့ၣ် ပကကွၢ်တၢ်မၤလိတၢ, တၢ်မၤလိအခိၣ်တီမ့ၢ်ဝဲဒၣ်လၢ တၢ်အိၣ်မူလၢ 24 နၣ်ရံၣ် 7 သီ အကရၢကရိတခါအပူၤ, တသီန့ၣ်အိၣ်ဝဲဒၣ် 24 နၣ်ရံၣ်, ဒီးဖဲဖဲအံၤန့ၣ် အခီပညီန့ၣ် ပအိၣ်မူလၢပှၤမၤတၢ် 24 နၣ်ရံၣ် 7 သီအကရၢကရိအပူၤန့ၣ်လီၤ. တချုးလဲၤဒံးဆူညါဘၣ်အီၤဒ်န့ၣ် ပကဃ့ဘါထုကဖၣ်တၢ်. အိၣ်လၢမူခိၣ်ပၢ်သးဘိစီဆှံယွၤ, ကစၢ်ဧၢ ပစံးဘျုးဘၣ်နၤဒိၣ်မးလၢနဟ့ၣ်ပှၤတၢ်ဆၢကတီၢ် ဒ်သိးဒီးပကသ့မၤလိသကိးမူဘူးနံၤတၢ်မၤလိအပူၤန့ၣ်လီၤ. အဆိပျၢ်ဘၣ်ပတၢ်ကမၣ်ဒီးအိၣ်လၢပတြူၢ်တဖၣ်န့ၣ်တက့ၢ်. ပအးလီၤပသူၣ်ပသးလၢနစုပူၤလီၤ. ကစၢ်ဧၢ, တူၢ်လိာ်ဘၣ်ပှၤ, ပျဲလီၤဘၣ်နသးမုၢ်စီဆှံ ကအိၣ်လၢပသူၣ်ကံၢ်သးလဲအပူၤ, ပၢဆှၢဘၣ်ပှၤ ဒ်သိးဒီးကနၢ်ပၢၢ်နကလုၢ်နကထါလၢပဖးသ့ၣ်တဖၣ် တကးဒံးဘၣ် ဒ်သိးဒီးပကသ့အိၣ်မူဒ် နတၢ်ဘၣ်သးကသ့အဂီၢ်, မၤစၢၤဘၣ်ပဝဲသရၣ်စုစ့ၢ်ကီးန့ၣ်တက့ၢ်. တၢ်ဆၢကတီၢ်နၣ်ရံၣ်ဝဲ ပအးလီၤလၢနစုပူၤလီၤအိၣ်ဒီးပှၤ ဒီးမၤစၢၤဘၣ်ပှၤ ဒ်သိးတၢ်ရဲၣ်တၢ်ကျဲၤကျဲသးလၢအဂ့ၤအဝါစ့ၢ်ကီးန့ၣ်တက့ၢ်. မၤစၢၤဆိၣ်ဂ့ၤဘၣ်သရၣ်သမါကိးနီၢ်ဂၤဒဲးလၢ မၤသကိးတၢ်ဒီးပှၤဒီးဟ့ၣ်နီၤလီၤ အိၣ်ဘှံးနံၤတၢ်မၤလိတခါအံၤစ့ၢ်ကီးန့ၣ်တက့ၢ်. ဃ့တၢ်ခီဖျိနဖိခွါယ့ၣ်ၡူးခရံာ်မံၤန့ၣ်လီၤ. အိၣ်လၢမူခိၣ်ပၢ်သးဘိစီဆှံယွၤကစၢ်ဧၢ, အၤမ့ၣ်. တၢ်ကလုၢ်ထူလၢတနွံညါအံၤအဂီၢ်န့ၣ် ပထံၣ်န့ၢ်အီၤလၢစံးထီၣ်ပတြၢၤ 84 ဆၢဖိ 2, ယဆၢလဲၤဆူယွၤအဂၢၤတဖၣ် တုၤယသးလီၤဘှါဝဲလီၤ. ယသးဒီးယညၣ်ကိးထီၣ်ယွၤ လၢအမူဝဲတဂၤန့ၣ်လီၤ. ဖဲဖဲအံၤန့ၣ် ယဖိမုၣ်မိၢ်ဆ့ၣ်နီၤလၢယကပၤ, ဒီးယအဲၣ်ဒိးတဲတၢ်ဂ့ၢ်လၢတၢ်မၤလိတနွံညါအံၤအပူၤန့ၣ် စံးဝဲဒၣ်ဒ်လဲၣ်ဃီလဲၣ်န့ၣ်, မိၢ်တဂၤလၢအတၢ်ဖံးတၢ်မၤအါလၢဟံၣ်ဖိဃီပူၤ, ဖီအီၣ်ဒၣ်ဆှၢဖိလၢကၠိ, ဟ့ၣ်ဒုးဖိကၠိလဲ, ဒီးဒွးထီၣ်တၢ်လၢကဘၣ်ပှ့ၤတၢ်သ့ၣ်တဖၣ်, ဒီးတၢ်လၢဘၣ်ဟ့ၣ်တၢ်သ့ၣ်တဖၣ်, ဒီးပဟဲအိၣ်လၢကီၢ်ချၢအံၤန့ၣ် တမ့ၢ်ထဲန့ၣ်လၢပၢ်ဘၣ်, မိၢ်နာ်က့ဘၣ်လဲၤမၤတၢ်က့ၤ, အါန့ၢ်အနံၤန့ၣ် ဟဲက့ၤလၢဟံၣ်န့ၣ် ဘၣ်မၤတၢ်က့ၤ, အဃိန့ၣ် ပတၢ်ဖံးတၢ်မၤန့ၣ် အါဒိၣ်မး, ဒီးပကနီၣ်ထီၣ်ဘၣ်ဒံး လၢညါဃီဒ်န့ၣ် phone န့ၣ် အအိၣ်ဒီးအပျံၤ, နလဲၤကၠီၤလၢတၢ်လီၢ်အံၤတန့ၢ်ဘၣ်, ဘၣ်မနုၤအဃိလဲၣ်န့ၣ် အအိၣ်လၢ phone မိၢ်ပှၢ်လိၤ, အဃိန့ၣ် နမ့ၢ်ဟဲက့ၤလၢဟံၣ်မး နစဲး phone န့ၣ်, ဘၣ်ဆၣ်သနာ်က့န့ၣ် မုၢ်မဆါတနံၤညါ ပထံၣ်ဘၣ် phone န့ၣ် ပဖီၣ်လၢစုလိၤလီၤ ပဟးကၠီၤန့ၢ်လံ, ဒီးပဆိကမိၣ်ထီၣ် တၢ်ဆဲးကျိးသ့ၣ်တဖၣ်န့ၣ် ချ့ထီၣ်, ပလဲၤတၢ်မၤဒီးကါ, လၢညါဃီဒ်ဘၣ်သ့ၣ်သ့ၣ် ပှၤကလဲၤတၢ်မၤဒီးလ့ကသ့ၣ်သ့ၣ်တဖၣ်, ဒီးလၢခံဘျီန့ၣ် စဲးဘ့, လၢခံဘျီန့ၣ် ကါ ပကတဲဒ်လဲၣ်ဃီလဲၣ် စဲးဖီကဟါသ့ၣ်တဖၣ်အါထီၣ်, ဒီးပှၤဖံးမၤတၢ်ချ့ထီၣ်, ဒီးပဆိကမိၣ်လၢ တၢ်ကူၣ်ဘၣ်ကူၣ်သ့အါထီၣ်အဃိန့ၣ်ဒီး ပဆိကမိၣ်လၢပကဂုာ်န့ၢ်တၢ်ဆၢကတီၢ်န့ၣ်, ဘၣ်ဆၣ်သနာ်က့န့ၣ် ဒ်တၢ်လဲၤတၢ်က့ၤ ချ့ထီၣ် ဒီးစဲးဖီကဟါသ့ၣ်တဖၣ်အါထီၣ် ဒီးတၢ်ဖံးတၢ်မၤသ့ၣ်တဖၣ်လဲၤထီၣ်လဲၤထီၣ် အါထီၣ်အသိးန့ၣ်န့ၣ် ပတၢ်ဆၢကတီၢ်လၢအိၣ်ဒီးပှၤသ့ၣ်တဖၣ်န့ၣ်စှၤလီၤ. ပတၢ်မၤဒ်အါထီၣ် ပသူၣ်လီၤဘှံးသးလီၤဘှံးတကးဒံးဘၣ် ပှၤကညီသ့ၣ်တဖၣ်န့ၣ် ဆိးက့န့ၣ်လီၤ. လၢတၢ်န့ၣ်အဃိန့ၣ် ပကွၢ်ကဒါအံၤပှၤလၢပခိၣ်ပဃၢၤ လၢပဟံၣ်ပူၤဃီပူၤမ့ၢ်ဂ့ၤ ဒီးလၢပတၢ်ဖံးတၢ်မၤပူၤမ့ၢ်ဂ့ၤ ပကဃုန့ၢ်တၢ်အိၣ်ဘှံး ဒ်လဲၣ်ဃီလဲၣ်. တၢ်မၤလိတခွါထၢအံၤန့ၣ် တၢ် 13 နွံအတီၢ်ပူၤန့ၣ် ပကမၤလိတၢ်ဘၣ်ဃးဒီး တၢ်အိၣ်ဘှံးအိၣ်သါလၢပနီၢ်ခိနီၢ်သးတၢ်ဆိကမိၣ်န့ၣ်လီၤ. အရ့ဒိၣ်ကတၢၢ်န့ၣ် ပကမၤလိ တၢ်အိၣ်ဘှံးလၢနီၢ်သးန့ၣ်လီၤ. ဒီးတၢ်မၤလိတနွံညါအံၤအီၤဒ်န့ၣ် ပကကွၢ်ဃီၤ တၢတထံၣ်န့ၣ် ပှၤကိးဂၤဒဲးလိၣ်ဘၣ်ဝဲတၢ်အိၣ်ဘှံးအိၣ်သါန့ၣ်လီၤ. ဒီးခံထံၣ်တထံၣ်န့ၣ် ယွၤန့ၣ်သ့ၣ်ညါဝဲဒၣ်လၢပလိၣ်ဘၣ်တၢ်အိၣ်ဘှံးန့ၣ်လီၤ. ဒီးသၢထံၣ်တထံၣ်န့ၣ် ပကမၤလိတၢ်ကတိၤတနီၤ လၢအမ့ၢ်ဝဲဒၣ် rest တၢ်အိၣ်ဘှံးတခါအံၤန့ၣ် လံာ်စီဆှံစံးဝဲဒၣ်ဒ်လဲၣ်ဃီလဲၣ်, လံာ်စီဆှံအလီၢ်လံၤတကတြူၢ်စံးဝဲဒၣ်ဒ်လဲၣ်ဃီလဲၣ်, လံာ်စီဆှံအသီတကတြူၢ်စံးဝဲဒၣ်ဒ်လဲၣ်ဃီလဲၣ်, လၢအလီၢ်ခံကတၢၢ်အီၤဒ်န့ၣ် တၢ်အိၣ်ဘှံးလၢမ့ၢ်တပၣ်ဒီးယွၤဘၣ်န့ၣ် ကလဲၤသးဒ်လဲၣ်ဃီလဲၣ်. ပကမၤလိသကိး ခဲခဲအံၤပကလဲၤဆူတၢ်မၤလိန့ၣ်လီၤ. ဂ့ၤလံ ပကလဲၤလၢ Sunday တၢ်မၤလိ, တၢ်မၤလိခိၣ်တီန့ၣ်ကိးဒီး တၢ်ဟးဂူာ်ဟးဂီၤဒီးတၢ်လီၤဘှံးလီၤတီၤ, ပဖံးတၢ်မၤတၢ်ပအိၣ်လၢဟီၣ်ခိၣ်ချၢအံၤ ပကလီၤဘှံးလီၤတီၤ အဃိန့ၣ်ဒီး ဒ်သိးပကန့ၢ်ဂ့ၤမး ပကဘၣ်မၤဒ်လဲၣ် ပကမၤလိသကိးလၢဆၢကတီၢ်ဝဲအံၤန့ၣ်လီၤ. ဒီးလံာ်စီဆှံအဆိကတၢၢ်လၢပကဖးထီၣ်တဆၢန့ၣ် ပထံၣ်န့ၢ်အီၤဖဲ 1 မိၤၡ့ 2 ဆၢဖိ 1 တုၤလၢ 3, လံာ်စီဆှံဆၢဝဲဒုး ပှၤသ့ၣ်ညါကိးဂၤဒဲး ဘၣ်ဆၣ်ဒီးပကဖးတအိၣ်ဒီးတၢ်တီသူၣ်ပာ်သးလၢသးပူၤမးနီၤ. ဒီးမူခိၣ်ဒီးဟီၣ်ခိၣ်ဒီးကယဲၢ်တၢ်သမုၢ်ဂီၢ်မုၢ်န့ၣ် ဝံၤဝဲခဲလၢာ်လီၤ. ဒီးလၢမုၢ်နွံနံၤတနံၤန့ၣ် ယွၤမၤဝံၤအတၢ်မၤလၢအမၤဝဲဒီး အိၣ်ဘှံးဝဲလၢမုၢ်နွံနံၤတနံၤလၢကယဲၢ်အတၢ်မၤလၢအမၤဝဲခဲလၢာ်လီၤ. ဒီးယွၤဆိၣ်ဂ့ၤမုၢ်နွံနံၤတနံၤန့ၣ်ဒီးပာ်စီဆှံအီၤလီၤ. အဂ့ၢ်ဒ်အံၤ, အိၣ်ဘှံးဝဲလၢမုၢ်နွံနံၤတနံၤန့ၣ် လၢကယဲၢ်အတၢ်မၤလၢအတ့လီၤဒီးမၤဝဲခဲလၢာ်လီၤ. ကစၢ်ယွၤဒုးအိၣ်ထီၣ်ဝဲဒၣ်အိၣ်ဘှံးနံၤလၢ တၢ်တ့လီၤတၢ်ဝံၤအခါလီၤ. ဒီးလံာ်စီဆှံတဆၢအံၤ ပမ့ၢ်ကွၢ် ကနၣ်ထံထံၣ်ဆးဆးန့ၣ် အိၣ်ဒီးအကံၢ်အစီသၢထံၣ်လၢအမ့ၢ်ဝဲဒၣ် ကစၢ်ယွၤအိၣ်ဘှံးဝဲဆိၣ်ဝဲဒီးပာ်စီဆှံဝဲလီၤ မုၢ်နံၤဝဲအံၤ. တၢ်လၢအိၣ်ဘှံးနံၤန့ၣ် ပဝဲဒၣ်သ့ၣ်တဖၣ် ပမ့ၢ်အိၣ်ဘှံးဒီးပာ်စီဆှံအီၤန့ၣ်ဒီး ပကဒိးန့ၢ်ဘၣ်တၢ်ဆိၣ်ဂ့ၤလၢကစၢ်ယွၤအအိၣ်န့ၣ်လီၤ. တၢ်အိၣ်ဘှံးနံၤန့ၣ် တၢ်မုၢ်တနံၤလၢ ယွၤပာ်ဃာ်ဝဲဒၣ်လၢ တၢ်ပနီၣ်အကျဲ ဒ်သိးပကလူၤပိာ်ထွဲပှၤ ဒီးပကသ့ၣ်နီၣ်ထီၣ်က့ၤအီၤလၢအဝဲမ့ၢ်ဝဲတၢ်ဘၣ်တ့ကစၢ်န့ၣ်လီၤ. ဒီးမုၢ်နံၤဝဲအံၤမ့ၢ်ဒၣ်ဆၢကတီၢ်လၢပဂီၢ် လၢပကအိၣ်ဘှံးအဂီၢ် တမ့ၢ်လၢပဘၣ်ဖံးတၢ်မၤတၢ်အဂီၢ်ဘၣ်. ဒီးပကဘၣ်သူၣ်ဖှံသးညီလၢကစၢ်တ့လီၤတၢ်ခဲလၢာ်အဖီခိၣ်, ကစၢ်တ့လီၤပဝဲဒၣ်သ့ၣ်တဖၣ်စ့ၢ်ကီး, ဒီးအိၣ်သူၣ်ဖှံသးညီဒီးမၤလၤကပီၤတၢ်ဘၣ်တ့ကစၢ်န့ၣ်လီၤ. အဃိန့ၣ် ကစၢ်ယွၤကွဲဃီၤဝဲဒၣ်နၤယၤသ့ၣ်တဖၣ်ဒ်သိး ပကအိၣ်ဘှံးရ့အသိးကစၢ်ယွၤတံၤတံၤကိးနွံဒဲးန့ၣ်လီၤ. ဒီးယွၤအဲၣ်ဒိးဝဲဒၣ်လၢပကမၤလီၤတံၢ်မၤမၢ်ကျၢၤဝဲဒၣ်အိၣ်ဘှံးနံၤ, ပကဟံးဃာ်ကိးဆၢကတီၢ်ဒဲး ကိးစိၤဒဲးန့ၣ်လီၤ. အဃိန့ၣ်ဒီး ပကဘၣ်အိၣ်ဘှံးဒီးသူၣ်ဖှံသးညီလၢတၢ်ဘၣ်တ့အပူၤ, ဒီးမၤလၤကပီၤဝဲဒၣ်တၢ်ဘၣ်တ့ကစၢ်န့ၣ်လီၤ. ဒီးကလဲၤဆူညါတစဲးဖိန့ၣ် တဲဝဲဒၣ်လၢ လၢအပူၤကွံာ်အနံၣ် 200 န့ၣ် တဲဝဲဒၣ် တၢ်လဲၤထီၣ်လဲၤထီတအိၣ်ဘျံးဘၣ်, တၢ်လဲၤတၢ်က့ၤကီအဃိန့ၣ်ဒီး တၢ်အိၣ်ဘှံးဘၣ်ဖံးတၢ်မၤတၢ်အိၣ်ဘှံးဆၢကတီၢ်စှၤဘၣ်တနီၤနီၤ တဲဝဲဒ်န့ၣ်လီၤ. ဘၣ်ဆၣ်ဒီးမုၢ်မဆါတနံၤညါအံၤန့ၣ် ပမ့ၢ်ကွၢ်ဒီးပဝဲဒၣ်သ့ၣ် ပသူတၢ်ဆၢကတီၢ်ဒီး တၢ်ဖံးတၢ်မၤ အိၣ်ဒီးတၢ်ဘၣ်ယိၣ်ဘၣ်ဘီ တၢ်ကိၢ်တၢ်ဂီၤထီဘိလီၤ. ပဂုာ်ကျဲးစၢးတၢ်မၤစၢ်ဒီး တၢ်ဆၢကတီၢ်လၢပဂီၢ်န့ၣ်တအါဘၣ်. ဒီးပှၤဃုသ့ၣ်ညါတၢ်တဂၤ ကွဲးတဲဝဲဒၣ်ပှၤဒ်လဲၣ်န့ၣ်စံးဒၣ်, ခီဖျိလၢပမံပဂဲၤစှၤဒီးပှၤအါဂၤန့ၣ် အီၣ်ကသံၣ်မံဒ်သိးကဂုာ်ဖံးဂုာ်မၤတၢ်လီၤ တဲဝဲဒၣ်. ဒီးဆၢကတီၢ်ခဲအံၤန့ၣ် တၢ်လဲၤထီၣ်လဲၤထီ ဒီးပအိၣ်ဒီးတၢ်ပီးတၢ်လီလၢပှဲၤ တၢ်ဆဲးကျိးလိာ်သးလၢအချ့, သနာ်က့ဒီးဖျါလၢပတဒိးန့ၢ်ဘၣ်ဝဲဒၣ် တၢ်ဆၢကတီၢ်လၢလၢပှဲၤပှဲၤလၢပဖံးတၢ်မၤတၢ်အဂီၢ်လၢပဂီၢ်ဘၣ်. တၢ်အိၣ်ဘှံးအံၤန့ၣ်မ့ၢ်ဝဲဒၣ် တၢ်လၢအကါဒိၣ်ကတၢၢ်တခါန့ၣ်လီၤ. ပမ့ၢ်ကွၢ်ဝဲ မၢ်ကူး 6 ဆၢဖိ 31 န့ၣ် ကစၢ်ယ့ၣ်ၡူးခရံာ်တဲဘၣ်အပျဲၢ်ဒ်လဲၣ်န့ၣ်, တဲဝဲဒၣ်ဟးထီၣ်အလဲၤဆူပှၢ်မုၢ်ကနၢ, အိၣ်ဘှံးဖဲန့ၣ်တစိတလီတက့ၢ်. ဘၣ်မနုၤလဲၣ်န့ၣ် အဝဲသ့ၣ်တဖၣ်အိၣ်ဖဲန့ၣ်န့ၣ် အဝဲသ့ၣ်တဖၣ် ပှၤကညီန့ၣ် လ့ၣ်လိၤလ့ၣ်ထီၣ် ဟးထီၣ်ဟးလီၤ ဘံဘူအဃိန့ၣ်ဒီး အဝဲသ့ၣ်တဖၣ်ပၢၢ်တုၤလၢအိၣ်ဘှံးတချုးဘၣ် တကးဘၣ် အီၣ်တၢ်အီတၢ်မးတချုးဘၣ်အဃိန့ၣ် ကစၢ်ယ့ၣ်ၡူးခရံာ်မၢဟးထီၣ်ဒီးလဲၤအိၣ်ဘှံးဝဲဒၣ်လၢတၢ်ချၢတစိတလီန့ၣ်လီၤ. ဒ်သိးစ့ၢ်ကီးလီၤ ပဝဲဒၣ်သ့ၣ်တဖၣ် တဘျီဃီလၢတၢ်ဖံးတၢ်မၤပကအိၣ်တၢ်လီၤဘှံးလီၤတီၤ အဃိန့ၣ် ပကဟံးန့ၢ်တၢ်ဆၢကတီၢ် ဟးထီၣ်လၢတၢ်ချၢ အိၣ်ဘှံးအိၣ်သါဒီးဟံးန့ၢ်တၢ်ဂံၢ်တၢ်ဘါန့ၣ်လီၤ. ပှၤလံာ်စီဆှံအဂၤတဆၢဒီး 2 မိၤၡ့ 23 ဆၢဖိ 12 လံာ်စီဆှံတဆၢအံၤန့ၣ် လီၤတံၢ်ဂ့ၤမး, 6 နံၤအတီၢ်ပူၤန့ၣ် နဘၣ်မၤနတၢ်မၤ, ဒီး 7 နံၤတနံၤန့ၣ် နဘၣ်အိၣ်ဘှံးလီၤ စံးဒၣ်. အဃိန့ၣ် ကစၢ်ယွၤတ့လီၤန့ၢ်ပှၤ 7 နံၤလၢပကအိၣ်ဘှံးအဂီၢ်, ဒီးယွၤတ့လီၤပှၤကညီန့ၣ် ကစၢ်ယွၤသ့ၣ်ညါဝဲဒၣ် ပှၤကညီနီၢ်ခိတၢ်လိၣ်ဘၣ်တၢ်အိၣ်ဘှံးန့ၣ်လီၤ. ပဝဲ အဝဲပာ်လီၤန့ၢ်ပှၤ မုၢ်နံၤအဆၢကတီၢ်ဒီးအိၣ်ဘှံးနံၤ, ဒီးဟ့ၣ်ပှၤနီၢ်ခိတၢ်အိၣ်ဘှံးန့ၣ်လီၤ. အဃိန့ၣ်ဒီးပကသ့ၣ်ညါယ့ၣ်ၡူး မ့ၢ်ဒၣ်ပတၢ်အိၣ်မူကစၢ်ဒီး ပကဟံးန့ၢ်တၢ်ဆၢကတီၢ်ဒီးအိၣ်ဘှံးအိၣ်သါအဂီၢ်န့ၣ်လီၤ. အိၣ်ဘှံးနံၤအတၢ်မၤလိာ်အံၤန့ၣ် တမ့ၢ်တၢ်ဟ့ၣ်ကူၣ်တခါဘၣ်. မ့မ့ၢ်တၢ်ဟ့ၣ်ကူၣ်န့ၣ်ဒုး ပမၤထွဲသ့ တမၤဘၣ်သ့. ဘၣ်ဆၣ်ဒီးအိၣ်ဘှံးနံၤမ့ၢ်ဝဲဒၣ် တၢ်ဟ့ၣ်လီၤတၢ်ကလုၢ် ဒီးမ့ၢ်ဝဲဒၣ်တၢ်မၢလီၤတခါ လၢပကဘၣ်မၤအီၤန့ၣ်လီၤ. အဃိန့ၣ်ဒီး မ့ၢ်ကွၢ်ကဒါက့ၤ ပဝဲဒၣ်သ့ၣ်တဖၣ်လၢပတၢ်အိၣ်မူ ပကိၢ်တၢ်ဂီၤတၢ်ဒီးပလီၤဘှံးလီၤတီၤလၢတၢ်ဖံးတၢ်မၤလီၤ. ဘၣ်ဆၣ်ဒီးလၢနီၢ်ခိနီၢ်သးတၢ်အိၣ်ဘှံးအဂီၢ်န့ၣ် ယွၤဟ့ၣ်လီၤပှၤတၢ်မၤလိဒ်သိးပကအိၣ်မူဒီး မၤထွဲပဝဲလၢအဂ့ၤကတၢၢ်န့ၣ်လီၤ. ကစၢ်ယ့ၣ်ၡူးခရံာ်အဲၣ်ဘၣ်ပဝဲသ့ၣ်တဖၣ်ဒိၣ်မး, ဒီးကစၢ်ယ့ၣ်ၡူးခရံာ်ကွဲဃီၤပဝဲဒၣ်သ့ၣ်တဖၣ်လၢပကဟဲအိၣ်ဘှံးလၢအပူၤန့ၣ်လီၤ. ဒီးပကဖးလံာ်စီဆှံ ဖဲအံၤတဆၢ မးသဲ 11 ဆၢ 28 စံးဒၣ်, ပှၤလၢအတၢ်ဘှံးအသးဒီးဝံတၢ်ယိးတၢ်ဃၢခဲလၢာ်သ့ၣ်ဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. ဆၢဖိ 29, စံးထီၣ်ယနီၣ်ယိးဘိလၢသုလိၤ, ဒီးမၤလိတၢ်လၢယၤတက့ၢ်. အဂ့ၢ်ဒ်အံၤ, ယသးစူၤဒီးယဆီၣ်လီၤယသးလီၤ. ဒီးသုကထံၣ်န့ၢ်တၢ်အိၣ်ဘှံးလၢသုသးအဂီၢ်လီၤ. အဃိန့ၣ် မ်ပဝဲဒၣ်သ့ၣ်တဖၣ် ပကဟဲဆူကစၢ်ယ့ၣ်ၡူးခရံာ်အအိၣ်, ပာ်လီၤပတၢ်ကိၢ်တၢ်ဂီၤ, တၢ်ဘၣ်ယိၣ်ဘၣ်ဘီ လၢအဝဲမဲာ်ညါ, ဒီးပဝဲဒၣ်သ့ၣ်တဖၣ် ပကမၤလိတၢ်လၢအီၤ, ဒီးအဝဲဒၣ်ကဟ့ၣ်ပှၤတၢ်အိၣ်ဘှံးအိၣ်သါဒီး ပကဒိးန့ၢ်ဘၣ်ဝဲဒၣ် တၢ်ဂံၢ်တၢ်ဘါလၢနီၢ်ခိနီၢ်သးလၢပှဲၤန့ၣ်လီၤ. မ်ယွၤဆိၣ်ဂ့ၤသုကိးဒံကိးဂၤဒဲးတက့ၢ်. တၢ်ဘျုး ဂ့ၤလံ ပကလဲၤကဒီးဆူမုၢ်နံၤတၢ်မၤလိမ့ၢ်နီၤ. ပတၢ်မၤလိခိၣ်တီန့ၣ်မ့ၢ်ဝဲဒၣ်တၢ်အိၣ်မူလၢတၢ်တအိၣ်နီတမံၤဘၣ်အလိၤ, တၢ်မၤလိခိၣ်တီလီၤ သူၣ်ပိၢ်သးဝးဒိၣ်မးနီၤ, အကဲလီၤဆီတစဲးဖိမ့ၢ်နီၤ. လီၤဆီတခီတညါဒီး ပမၤလိဘၣ်ဃးဒီးတၢ်အိၣ်ဘှံးလၢခရံာ်အပူၤ. အဃိန့ၣ် မ့ၢ်တၢ်ရ့ဒိၣ်တခါလၢပဝဲဒၣ်သ့ၣ်တဖၣ် ပလိၣ်ဘၣ်တၢ်အိၣ်ဘှံးလီၤပတၢ်မူ ဒီးတၢ်မၤလိခိၣ်တီလၢကီၤလီၤအကျိာ်န့ၣ် သူဝဲဒၣ်လၢ running on empty. ဒ်န့ၣ်အသိးစ့ၢ်ကီး ကါတခိၣ်လၢမ့ၢ်စံၣ်ဝဲဒၣ်လၢသိလီၤ, အသိမ့ၢ်ဘူးကလၢာ် အသိမ့ၢ်တအိၣ်လၢၤဘၣ်ဒီး အစံၣ်ယံာ်လၢအဝဲကပတုာ်ဒီးကဟးဂီၤဝဲဒၣ်လီၤ. ဒ်န့ၣ်အသိးစ့ၢ်ကီးလီၤ ပဝဲဒၣ်နၤသ့ၣ်တဖၣ် မ့ၢ်တၢ်လၢအရ့ဒိၣ်တခါ ပကဘၣ်ပာ်သူၣ်ပာ်သးလၢပတၢ်အိၣ်မူ ပမၤ လီၤဆီပအိၣ်ဝဲဒၣ်အဆိးဆၢကတီၢ်ခဲအံၤ ပှၤကညီသ့ၣ်တဖၣ်န့ၣ် အိၣ်မူဒၣ်လၢ မၤတၢ် 24 နၣ်ရံၣ်ခဲအံၤ, အဃိန့ၣ် ပတၢ်အိၣ်ဘှံးအသးမ့ၢ်တအိၣ်ဘၣ်, ယံာ်ယံာ်ပနီၢ်ခိန့ၣ် ကလီၤဂံၢ်ကလီၤစၢ်ကလီၤစၢ်ကလီၤစၢ်လီၤန့ၣ် ကလီၤဃံၤဝဲဒၣ်လီၤမး. ဒ်န့ၣ်အသိးစ့ၢ်ကီးလီၤ လၢဝံယံးရမံယၤ အခိၣ် 45 န့ၣ် တဲဝဲဒၣ်သးစၢ်ဖိတဂၤစ့ၢ်ကီးမးနီၤ, မ့ၢ်ဒၣ်လၢ Baruch, အဝဲမ့ၢ်ဝဲဒၣ်ဝံယံးရမံယၤ ပျဲလၢဘၣ်ဃးလၢတၢ်ကွဲးလံာ်ကွဲးလဲၢ်တပၤမးနီၤ, သးစၢ်ဖိတဂၤလၢ အဝဲစ့ၢ်ကီး တူၢ်ဝဲဒၣ်ဘၣ်ဝဲဒၣ်ဒ်န့ၣ်အသိးစ့ၢ်ကီးလီၤ. တူၢ်ဘၣ်ဒ်သိးလၢအဝဲမၤတၢ်ဆိကမိၣ်ဆိကမး တၢ်ပာ်သူၣ်ပာ်သးသ့ၣ်တဖၣ်န့ၣ် ဒီးတၢ် overwhelm လီၤမးနီၤ, ပှဲၤလုၢ်ဘၢကွံာ်အီၤ တၢ်ဆိကမိၣ်ဆိကမး တၢ်သူၣ်ကိၢ်သးဂီၤသ့ၣ်တဖၣ်န့ၣ်, ဒီးပမ့ၢ်ကွၢ်လၢတၢ်န့ၣ်အဃိန့ၣ် အဝဲတူၢ်ဘၣ်ဒ်သိးလၢအဝဲ ကလဲၤခါဆူညါအီၤန့ၣ် ကတူၢ်ကတာ်ဝဲဖဲန့ၣ်မးနီၤ. ပမ့ၢ်ပကကွၢ်တၢ်ဝဲဖဲဝံယံးရမံယၤ အခိၣ် 45 အဆၢဖိ 3 န့ၣ်မးနီၤ. ဒီးမ့မ့ၢ်အဆၢဖိ 2 န့ၣ် ယွၤကတိၤတၢ်ဒီး အသးစၢ်ဖိတဂၤမးနီၤ, တၢ်ကစီၣ်ဟဲလီၤလၢယွၤ direct လီၤမးနီၤ. မ့ၢ်ကွၢ်ဖဲဖဲ စီၤဘၤၡူးဧၢ, အံၣ်စရ့လးအကစၢ်စံးဘၣ်နၤဒ်အံၤ, နစံး, ယဘၣ်အဖှီၣ်လီၤ. အဂ့ၢ်ဒ်အံၤ, ယွၤပာ်တၢ်မၤကိၢ်မၤဂီၤလၢယသူၣ်အုးယသးအုးအဖီခိၣ်လီၤ. ယကအုကစွါသတးဒီး ယသးလီၤဘှံးဒီး ယလီၤအိၣ်ဘှံးတသ့ဘၣ်. ဒီးပထံၣ်အီၤဖဲအံၤ အဝဲသူၣ်ဘှံးသးလီၤဘှံး သူၣ်ကိၢ်သးဂီၤဖဲ ပှဲၤဝဲဒၣ်ဒီးပတဲလဲၣ် တၢ်သူၣ်ကိၢ်သးဂီၤလီၤ. ဒီးတကတီၢ်ဃီစ့ၢ်ကီး ပှၤအိၣ်ဝဲဒၣ်ဖဲဖဲန့ၣ်စ့ၢ်ကီး အဝဲသ့ၣ်တူၢ်ဝဲဒၣ်တမံၤဃီစ့ၢ်ကီးလီၤ. ဘၣ်မနုၤဃိလဲၣ်, လီၤဆီသ့ၣ်ညါဖဲဖဲန့ၣ် ဝ့ၢ်ယရူၤၡလ့ၣ်န့ၣ် အကလီၤပှီၢ်န့ၣ် အဆၢကတီၢ်ဘူးဒၣ်ဖဲဖဲန့ၣ်, ဒီးဘၤဘူၤလိၣ်န့ၣ် ကဟဲမၤန့ၢ်အဝဲသ့ၣ်, ဒီးတၢ်အိၣ်ဒီးတၢ်ပူထီၣ်ပူလီၤတၢ်လီၤအဆၢကတီၢ်ဖဲ ဒီးပှဲၤလုာ်ဘၢကွံာ်အဝဲသ့ၣ်လီၤ. လၢတၢ်န့ၣ်အဃိန့ၣ် ပှၤကညီသ့ၣ်တဖၣ်န့ၣ် လၢဒ်သိးတၢ်ဂ့ၢ်ခိၣ်တီဝဲဒၣ်လီၤ တဲဝဲဒၣ် အိၣ်မူဒၣ်လၢတၢ်နီတမံၤဘၣ်အဖီခိၣ်လီၤ. အဝဲသ့ၣ် တၢ်အိၣ်ဘှံးအိၣ်သါတအိၣ်လၢၤစ့ၢ်ကီးဘၣ်, ဒီးတၢ်ဘူးတၢ်လီၤယွၤသ့ၣ်တဖၣ်စှၤလီၤစ့ၢ်ကီးလီၤ. လၢတၢ်န့ၣ်အဃိန့ၣ် ပတဲလဲၣ်, ယွၤကတိၤတၢ်ဒီးသးစၢ်ဖိ ဟ့ၣ်လီၤဝဲဒၣ်တၢ်ကစီၣ်ဖဲအံၤလီၤမးနီၤ. ဘၣ်ဆၣ်သနာ်က့ တၢ်ဘၣ်သူၣ်ပျံၤသးဖုး သူၣ်အုးသးအုးအလီၢ်တအိၣ်တဂ့ၤ, ယွၤအိၣ်ဒီးပှၤလီၤ. ဒီးဖဲဖဲစ့ၢ်ကီး ယွၤန့ၣ်သးတမုာ်စ့ၢ်ကီးဘၣ်လီၤမးနီၤ. ပမ့ၢ်စဲးဖးဒၣ်ဖဲ ပတဲလဲၣ်, လီၤဆီဒၣ်တၢ်လၢ ယွၤတ့လီၤဝဲဒၣ် ယွၤကွၢ်ထွဲဝဲဒၣ်သ့ၣ်တဖၣ်အံၤန့ၣ် ယွၤဘၣ်က့ၤမၤဟးဂီၤန့ၣ် ယွၤသးတမုာ်ဘၣ်. ပမ့ၢ်ကွၢ်ဒၣ်ဝဲဖဲအဆၢဖိ 4 ဒီး 5 န့ၣ်မးနီၤ, တဲဝဲဒ်လဲၣ်န့ၣ်ဖဲဖဲ နစံးဘၣ်အီၤဒ်အံၤ, ယွၤစံးအံၤ, ကွၢ်ကွၢ်, တၢ်လၢယမၤထီၣ်န့ၣ် ယကမၤလီၤပှီၢ်, ဒီးတၢ်လၢယသူၣ်ထီၣ်န့ၣ် ယကထဲးထီၣ်ကွံာ်အီၤလၢကီၢ်ဒီဘ့ၣ်ညါအပူၤလီၤ. အဃိန့ၣ် ယွၤနီၢ်ကစၢ်ဒၣ်လဲာ်န့ၣ် ပတဲလဲၣ် အသးတမုာ်ဘၣ်. တၢ်လၢအတ့လီၤတၢ်သူၣ်ထီၣ်သ့ၣ်တဖၣ်အံၤ ဘၣ်မၤဟးဂီၤဝဲ ခီဖျိလၢပထံၣ်ဘၣ်ဖဲပှၤကညီသ့ၣ်တဖၣ်န့ၣ် အဝဲသ့ၣ်တၢ်ရ့လိာ်သးဒီးယွၤတအိၣ်လၢၤဘၣ်. ဒ်သိးဒီးပှၤသ့ၣ်တဖၣ်န့ၣ် ကက့ၤဒိးသ့ၣ်နီၣ်သးလၢယွၤအဂီၢ်န့ၣ် ယွၤန့ၣ်ဘၣ်ဃုထီၣ်ဝဲဒၣ်ကျဲလီၤ. ဒ်သိးကက့ၤဒိးသ့ၣ်နီၣ်သးလၢယွၤအဂီၢ်မးနီၤ. အဃိန့ၣ် လၢပဝဲဒၣ်တၢ်မၤလိလၢပဂီၢ်န့ၣ် ပကဘၣ်ဃုယွၤလီၤ. ဘၣ်ဃုယွၤတၢ်ဖံးတၢ်မၤ, တဘၣ်ဃုတၢ်ပှၤကစၢ်ဘၣ်. ဘၣ်မနုၤပမ့ၢ်ကွၢ်ဖဲအဆၢဖိ 5 တဲဝဲလဲၣ်, ဒီးနဃုတၢ်အဒိၣ်တဖၣ်လၢနဂီၢ်စ့ၢ်ကီးဧါ. ဃုအီၤတဂ့ၤ, အဂ့ၢ်ဒ်အံၤ, ကွၢ်ကွၢ်, ယကဒုးဘၣ်တၢ်ဖံးတၢ်ညၣ်ခဲလၢာ်လၢတၢ်အၢလီၤ, ယွၤစံးဝဲဒၣ်. ဘၣ်ဆၣ်ဒီးဖဲနလဲၤတၢ်တပူၤလၢ်လၢ်န့ၣ် ယကဟ့ၣ်နသးသမူအတၢ်ဂုာ်န့ၢ်လၢနဂီၢ်လီၤ. အဃိန့ၣ် တမံၤစ့ၢ်ကီး ပကဘၣ်ဃုယွၤလီၤ. အဝဲယွၤဟ့ၣ်အီၤတၢ်သူၣ်မံသးမုာ်စ့ၢ်ကီးလီၤ ဖဲသးစၢ်ဖိဘၤၡူၣ်တဂၤအံၤမးနီၤ. ယွၤတဲအီၤဒီး တဲလဲၣ်, တဘၣ်ဃုတၢ်ဖဲဟီၣ်ခိၣ်တဂ့ၤ, ဃုတၢ်လၢယွၤ, ဒိးသ့ၣ်နီၣ်သးလၢယွၤ, ဒီးနကဘၣ်မုာ်လီၤဖဲဖဲမးနီၤ. ယွၤတၢ်လီၢ်အလီၢ်အိၣ်ဒီးအီၤလီၤ. ဒီးပမ့ၢ်ပှၤအဆံးဘၣ်ဆၣ်သနာ်က့ ပဂံၢ်မ့ၢ်စၢ်ဘၣ်ဆၣ်သနာ်က့ ယွၤအိၣ်ဒီးပှၤလီၤ. ဘၣ်မနုၤဃိ ပမ့ၢ်ကွၢ်တၢ်ဖဲဖဲလၢ စံးထီၣ်ပတြၢၤခိၣ် 24 အဆၢဖိ 10 န့ၣ် ကတိၤဝဲဒ်လဲၣ်န့ၣ်ဖဲဖဲ နသးမ့ၢ်လီၤဘှံးလီၤဘှါလၢတၢ်နးတၢ်ဖှီၣ်အမုၢ်တနံၤန့ၣ်ဒီး နဂံၢ်နဘါမ့ၢ်အဆံးလီၤ. ဒီးဖဲန့ၣ်ဆၢကတီၢ်န့ၣ်ဖဲဖဲ ဖဲသးစၢ်ဖိတဂၤမးနီၤ ဖဲအသူၣ်လီၤဘှံးသးလီၤဘှါဆၢကတီၢ် အဂံၢ်စၢ်ဘါစၢ်လီၤ. ဘၣ်ဆၣ်သနာ်က့ ယွၤတသးပ့ၤနီၣ်ဘၣ်. ဒီးဖဲပမ့ၢ်ဂံၢ်စၢ်ဘါစၢ်ဆၢကတီၢ်န့ၣ် ယွၤအဂံၢ်ဘါန့ၣ်လၢပှဲၤလၢပဂီၢ်လီၤ. ပကကွၢ်လံာ်စီဆှံဖိတဆၢမးနီၤ, ပကလဲၤလၢ 2 ကရံၣ်သူးခိၣ် 12 အဆၢဖိ 9 န့ၣ် ကတိၤဝဲဒ်လဲၣ်န့ၣ် ဖဲအံၤ, ဒီးအဝဲဒၣ်စံးဘၣ်ယၤ, ယဘျုးယဖှိၣ်အါလံလၢနဂီၢ်လံ. အဂ့ၢ်ဒ်အံၤ, ယစိယကမီၤလၢထီၣ်ပှဲၤထီၣ်လၢတၢ်ဂံၢ်စၢ်ဘါစၢ်အပူၤလီၤ. မၤသးဒ်န့ၣ်ဒီး ဒ်သိးခရံာ်အစိအကမီၤကအိၣ်ကဆိးလၢယလိၤဒီး ယသူၣ်ခုဒီး ယကပာ်ယသးကဖၢလၢလၢယဂံၢ်ဘါစၢ်အဃိလီၤ. တဲဝဲဒၣ် ယကပာ်ကဖၢလၢယသးလၢယဂံၢ်ဘါစၢ်အဃိလီၤ. ဘၣ်မနုၤပဂံၢ်စၢ်ဘါစၢ်ဆၢကတီၢ်န့ၣ် ယွၤအဂံၢ်ဘါန့ၣ် လၢပှဲၤဝဲဒၣ်လၢ နဂီၢ်ဒီးယဂီၢ်လီၤ. ဒ်န့ၣ်အသိးစ့ၢ်ကီးလီၤ. တဲဝဲဒၣ်လၢဖဲပသူၣ်ဘၣ်ဖှီၣ်သးဘၣ်ဖှီၣ်ဆၢကတီၢ် ပဂံၢ်စၢ်ဘါစၢ်လီၤ. ဘၣ်ဆၣ်သနာ်က့ ယွၤအဂံၢ်အဘါန့ၣ် လၢပှဲၤဒၣ်လၢပဂီၢ်လီၤမ့ၢ်နီၤ. ဒ်န့ၣ်အသိးစ့ၢ်ကီးလီၤ လၢပတၢ်မၤလိတဘျီညါအံၤမ့ၢ်နီၤ, မ့ၢ်တၢ်တခါလၢအရ့ဒိၣ်လီၤ. ယွၤသ့ၣ်ညါဒၣ်ပတၢ်ကိၢ်တၢ်ဂီၤ, ယွၤသ့ၣ်ညါဒၣ်ပဘၣ်လဲၤခီဖျိတၢ်သ့ၣ်တဖၣ်အံၤ, ယွၤနီၢ်ကစၢ်ဒၣ်လဲာ်န့ၣ် လဲၤခီဖျိဝဲဒၣ်လီၤ. ဖဲအံၤန့ၣ် အဃိန့ၣ် ပဝဲဒၣ်န့ၣ်သ့ၣ်တဖၣ် မ်ပကဃုဒၣ်ယွၤ, ကစၢ်ယ့ၣ်ၡူးခရံာ်တဲပူန့ၣ် နီၣ်ဘၣ်ဒံးလၢတလးမူးပိာ်မုၣ်အဂၤ 10 အိၣ်ခိးဒၣ်တလးမူးပိာ်ခွါန့ၣ်, အဝဲသ့ၣ်ယဲၢ်ဂၤန့ၣ် သိတအိၣ်လၢၤဘၣ်. ဘၣ်န့ၣ် လၢတၢ်လီၢ်ခံကတၢၢ်န့ၣ် အဝဲသ့ၣ်တနၢၤလၢနုာ်ဘၣ်လၢမူးအပူၤဘၣ်. ဒ်န့ၣ်အသိးစ့ၢ်ကီးလီၤ. ပဝဲဒၣ်န့ၣ်သ့ၣ်တဖၣ် ပကဘၣ်မၤပှဲၤဘၣ်ပသိ လၢပနီၢ်သးတပၤ refill မၤပှဲၤက့ၤ ပနီၢ်သးလၢယွၤသးစီဆှံလၢယွၤ, ပကဘၣ်က့ၤမၤပှဲၤတၢ်က့ၤပသးလီၤ. ပမ့ၢ်တက့ၤမၤပှဲၤတၢ် ပကလီၤဘှံး, ပကလီၤဘှံးယံာ်လီၤန့ၣ် ပကလီၤဃံၤဝဲဒၣ်လီၤမ့ၢ်နီၤ. လၢပနီၢ်ခိမ့ၢ်ဂ့ၤ လၢပနီၢ်သးခံခီယၢ်ပှၤလီၤ. အဃိန့ၣ် မ့ၢ်တၢ်လၢအရ့ဒိၣ်လၢပဝဲဒၣ်န့ၣ်သ့ၣ်တဖၣ် ဒိၣ်မးလၢပဝဲဒၣ်ပဂီၢ်န့ၣ်မ့ၢ်နီၤ. လီၤဆီဒၣ်တၢ်လၢ ပမၤလိဝဲဒၣ်ဝံယံးရမံယၤခိၣ် 45 အဆၢဖိ 1 တုၤလၢ 5 န့ၣ် မ့ၢ်တၢ်တခါလၢအရ့ဒိၣ်လၢပကဘၣ်ဃုယွၤ, ပကဃုတၢ်လၢဟီၣ်ခိၣ်တဂ့ၤ, ဒီးပကက့ၤမၤပှဲၤတၢ်ပသးဒီးယွၤ, ပကအိၣ်မူလၢယွၤ, ပသုတအိၣ်မူလၢတၢ်နီတမံၤအဖီခိၣ်ဒီး ပကအိၣ်မူလၢယွၤအဖီခိၣ်, လၢပဂီၢ်န့ၣ် မ့ၢ်တၢ်လၢအရ့ဒိၣ်ဖးဒိၣ်တခါညါလၢတၢ်မၤလိတနံၤညါအံၤမ့ၢ်နီၤ. တၢ်ဘျုးလီၤ. ခဲအံၤပကလဲၤသကိးဆူ Tuesday တၢ်မၤလိအခိၣ်တီမ့ၢ်ဝဲ တၢ်တဲဖျါထီၣ် တၢ်အိၣ်ဘှံးအခီပညီလၢလံာ်စီဆှံအလီၢ်လံၤတကတြူၢ်အပူၤ. ဂ့ၤလံ, ဖဲအံၤပကမၤလိသကိးဘၣ်ဃးတၢ်ကတိၤလၢအမ့ၢ်ဝဲဒၣ် rest, တၢ်အိၣ်ဘှံး. ဖဲအံၤပကမၤလိသကိး ဧ့ၤဘြံၤအကျိာ် ယဲၢ်ဖျၢၣ်, တၢကတၢၢ်တဖျၢၣ်န့ၣ်မ့ၢ်ဝဲဒၣ် Shabbat. Shabbat န့ၣ် ဖဲအံၤ ဟ့ၣ်ပှၤအခီပညီလၢ တၢ်ဆိကတီၢ်ကွံာ်တၢ်ဖံးတၢ်မၤ, မၤတၢ်အိၣ်ဘှံး, တၢ်ဟံးန့ၢ်မုၢ်နံၤသဘျ့. ဖဲအံၤပထံၣ်န့ၢ်လံာ်စီဆှံ လၢ 1 မိၤၡ့ ခိၣ် 2 ဆၢဖိ 2 ဒီး 3 ယကဖးအီၤဖဲအံၤ, ဒီးလၢမုၢ်နွံနံၤတနံၤန့ၣ် ယွၤမၤဝံၤတၢ်မၤလၢအမၤဝဲ, ဒီးအိၣ်ဘှံးလၢမုၢ်နွံနံၤတနံၤ လၢကယဲၢ်အတၢ်မၤလၢအမၤဝဲခဲလၢာ်လီၤ. 3, ဒီးယွၤဆိၣ်ဂ့ၤမုၢ်နွံနံၤတနံၤန့ၣ်, ဒီးပာ်စီဆှံအီၤလီၤ. အဂ့ၢ်ဒ်အံၤ, အိၣ်ဘှံးဝဲလၢမုၢ်တနံၤန့ၣ်လၢကယဲၢ်အတၢ်မၤလၢအတ့ဒီးမၤဝဲခဲလၢာ်လီၤ. ဂ့ၤလံ, ဖဲအံၤ ပကလဲၤသကိးကဒီးလၢ ခံထံၣ်တထံၣ် လၢအမ့ၢ်ဝဲဒၣ် Noach, တနီၤနီၤဖးလၢ Noach, ဒီးဖဲအံၤန့ၣ် စီၤနိအၤနာ်က့ ဘၣ်တၢ်ကိးလၢတၢ်ကတိၤတဖျၢၣ်အံၤလီၤ. ဒီးအခီပညီဖဲအံၤဟ့ၣ်လီၤပှၤအိၣ်စှၤထံၣ်လၢအမ့ၢ်ဝဲဒၣ်အိၣ်ဘှံး, အိၣ်ဂၢၢ်တပၢၢ်, ဒီးပထံၣ်န့ၢ်စ့ၢ်ကီးဖဲ တၢ်မၤလိအဘီ 10 လၢအမ့ၢ်ဝဲဒၣ်လွံၢ်ထံၣ်တထံၣ်အပူၤန့ၣ်နီၤ, ပထံၣ်န့ၢ်အီၤဖဲန့ၣ်ဒီး နဖးန့ၢ်ယၤဖဲ Exodus 20:11. 2 မိၤၡ့ 20 ဆၢဖိ 11, အဂ့ၢ်ဒ်အံၤ, 6 နံၤအတီၢ်ပူၤန့ၣ် ယွၤတ့လီၤမူခိၣ်, ဒီးဟီၣ်ခိၣ်, ပီၣ်လဲၣ်, ဒီးကယဲၢ်တၢ်အိၣ်လၢအဝဲသ့ၣ်တဖၣ်အပူၤ, ဒီးအိၣ်ဘှံးဝဲလၢမုၢ်နွံနံၤတနံၤန့ၣ်လီၤ. မၤသးဒ်န့ၣ်ဒီး ယွၤဆိၣ်ဂ့ၤမုၢ်နွံနံၤတနံၤဒီး ပာ်စီဆှံအီၤလီၤ. တၢ်ဘျုးလီၤ. နီၣ်ဂံၢ် 3 လၢအမ့ၢ်ဝဲဒၣ် Shabbat ခီပညီမ့ၢ်ဝဲဒၣ် မ့ၢ်ပှၤလၢအအိၣ်ဘှံး, ဟ့ၣ်လီၤတၢ်ပူၤဖျဲး, တၢ်ဃူတၢ်ဖိး, အိၣ်ကစုဒု, အိၣ်ဘှ့ၣ်ဘှီၣ်, ပကနီၣ်ဘၣ်ဒံးဝဲ စီၤယိၤၡူဒီးပှၤအံၣ်စရ့လးဖိသ့ၣ်တဖၣ်န့ၣ် လဲၤဒုးတၢ်ဒီး လဲၤဒုးမၤနၢၤတၢ် လဲၤဒုးတၢ်ဝံၤ, ဒီးအဝဲသ့ၣ်န့ၣ် ဟဲက့ၤအိၣ်ဘှံးဝဲ အိၣ်ဘှံးအိၣ်ဘှီၣ်ဝဲ, ဟဲက့ၤအိၣ်ဘှံးဝဲနီၤ, ဖဲအသူဝဲတၢ်ကတိၤလၢအိၣ်ဘှံးဝဲနီၤ. ခီဖျိလၢတၢ်ဒုးတၢ်ယၤတအိၣ်လၢၤဘၣ်. ဒီးပကလဲၤကဒီးဆူနီၣ်ဂံၢ် 4 လၢအမ့ၢ်ဝဲဒၣ် Regah. Regah န့ၣ် ပအိၣ်ဘှံးအိၣ်သါလၢပကစၢ်အဂံၢ်အဘါတသ့ဘၣ်. 1 မိၤၡ့ 28 ဆၢဖိ 65 န့ၣ် ယွၤစံးဘၣ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်လၢ နမ့ၢ်ဃုတၢ်အိၣ်ဘှံးလၢ ပှၤတခီဘီမုၢ်ဖိအကျါအပူၤန့ၣ် နထံၣ်န့ၢ်အီၤတသ့ဘၣ်. ဒီးတကးဒံးဘၣ် ပကထံၣ်န့ၢ်ကဒီး လံာ်စီဆှံလၢအမ့ၢ်ဝဲဒၣ် ဝံယံးရမံယၤ ခိၣ် 50 ဆၢဖိ 34 န့ၣ်, ဝံယံးရမံယၤစံးဘၣ်ပှၤလၢ ထဲဒၣ်ယွၤတဂၤဧိၤလီၤ, လၢအဟ့ၣ်ပှၤတၢ်အိၣ်ဘှံးအိၣ်သါ လၢအမ့ၢ်အတီသ့န့ၣ်. ဒီးပကလဲၤကဒီးဆူအဂၤတဖျၢၣ်လၢအမ့ၢ်ဝဲဒၣ် ယဲၢ်ထံၣ်တထံၣ်လၢ Sheol ဘၣ်တၢ်က့ၤကွဲးကျိးက့ၤအီၤန့ၣ် အိၣ်သၢထံၣ်လၢအမ့ၢ်ဝဲဒၣ် ကမံလီၤ, မံ, ဒီးသံ. ဖဲဖဲအံၤန့ၣ် လၢ 5 မိၤၡ့ 31 ဆၢဖိ 16 န့ၣ် ပကထံၣ်န့ၢ်အီၤဖဲဖဲအံၤ, ယွၤစံးဘၣ်စီၤမိၤၡ့လၢ အကဘၣ်အိၣ်ဘှံးအိၣ်သါလီၤ. ဒီးဖဲဖဲအံၤန့ၣ် အပာ်ဝဲအခီပညီလၢ စီၤမိၤၡ့န့ၣ်ကဘၣ်သံလီၤနီၤ. ဒီးစီၤမိၤၡ့န့ၣ် တလဲၤနုာ်ဘၣ်ဝဲဒၣ်လၢ ကီၢ်ကနၤဧၣ်အပူၤလၢၤဘၣ်. ဒီးတကးဒံးဘၣ် ပကကွၢ်ကဒီးဖဲဖဲအံၤ, 2 ၡမူၤအ့လး ခိၣ် 7 ဆၢဖိ 12 န့ၣ်, ယွၤစံးဘၣ်ဝံၡမူၤအ့လးလၢ လဲၤဒီးတဲဘၣ် ယခ့ယပှၤ ဖဲဖဲအံၤ အသူဝဲတၢ်ကတိၤ ယခ့ယပှၤ servant, လဲၤဒီးတဲဘၣ်ယခ့ယပှၤစီၤဒၤဝံးလၢ အဝဲန့ၣ်အကသံလီၤ. ဘၣ်မနုၤလဲၣ်န့ၣ် အကဘၣ်အိၣ်ဘှံး ဒီးအမိၢ်အပၢ်လၢ အိၣ်ဘှံးတ့ၢ်သံတ့ၢ်အခီပညီန့ၣ်နီၤ. ဒီးဖဲအံၤပကနီၣ်ဘၣ်ဒံး ဖဲဖဲအံၤန့ၣ် ပကနီၣ်ဘၣ်ဒံး စီၤဒၤဝံး, စီၤဒၤဝံးန့ၣ် အဝဲန့ၣ် အဲၣ်ဒိးတ့ထီၣ်ဝဲတၢ်လုၢ်ဟံၣ်တဖျၢၣ်လၢယွၤအဂီၢ်, ဘၣ်ဆၣ်သနာ်က့န့ၣ် အဝဲ ယွၤန့ၣ် တပျဲအီၤဘၣ်. ယွၤန့ၣ် ဟ့ၣ်လီၤဝဲအချံအသၣ် ဒ်အမ့ၢ်ဝဲဒၣ်အဖိခွါလၢ အကဲဝဲစီၤၡလိၤမိၣ်, ဒီးမုၢ်တနံၤကဲထီၣ်ဝဲစီၤပၤစီၤၡလိၤမိၣ်ဒီး တ့ထီၣ်ဝဲဒၣ် တၢ်လုၢ်လီၢ်ဖးဒိၣ်တဖျၢၣ် ဖဲဖဲအံၤန့ၣ် တဲဝဲဘၣ်ဃးဒီး တၢ်အိၣ်ဘှံးစ့ၢ်ကီးန့ၣ်လီၤ. တၢ်မၤလိလၢပကဟံးန့ၢ်အီၤဖဲ Tuesday အပူၤဖဲဖဲအံၤန့ၣ်မ့ၢ်ဝဲဒၣ် တၢ, ပမ့ၢ်သုးဘူးပသးဒီးယွၤ, ခံ, ပမ့ၢ်ရ့လိာ်ပသးဒီးယွၤဘူးဘူးတံၢ်တံၢ်, သၢ, ပမ့ၢ်ဒိကနၣ်အကလုၢ်ကထါ, ဒီးလွံၢ်ထံၣ်တထံၣ်လၢအမ့ၢ်ဝဲဒၣ် ပမ့ၢ်လူၤမၤပိာ်ထွဲယွၤအတၢ်နဲၣ်လီၤအတၢ်သိၣ်တၢ်သီန့ၣ်ဒီး ပကဒိးန့ၢ်ဘၣ်တၢ်အိၣ်ဘှံးအိၣ်သါလၢအမ့ၢ်အတီန့ၣ်လီၤ. တၢ်ဘျုး တၢ်ဘျုး Tuesday တၢ်မၤလိတဲ တၢ်ဂ့ၢ်ဘၣ်ဃးဒီးပလိၣ်ဘၣ်တၢ်အိၣ်ဘှံး, ယွၤတ့လီၤပှၤလၢပကဖံးမၤလဲၤက့ၤဟူးဂဲၤန့ၣ်လီၤ. ဒီးတကတီၢ်ဃီန့ၣ် ပလိၣ်ဘၣ်စ့ၢ်ကီးတၢ်အိၣ်ဘှံးအိၣ်သါန့ၣ်လီၤ. ဒီး တၢ်ကတိၤလၢအမ့ၢ်ဝဲဒၣ် တၢ်အိၣ်ဘှံးအိၣ်သါန့ၣ်လီၤ, rest လၢလံာ်စီဆှံအလီၢ်လံၤတကတြူၢ်ပူၤန့ၣ် အအိၣ်ဝဲဒၣ် 35 မျိုး, ဒီးလၢ 35 မျိုးအကျါန့ၣ်န့ၣ် ဖဲမုၢ်ကၢန့ၣ်ပမၤလိဝဲဒၣ် ယဲၢ်မျိုး, ဒီးလၢတမျိုးတမျိုးနီၤ တဖျၢၣ်တဖျၢၣ်န့ၣ်န့ၣ် တၢ်သူအီၤအဂီၢ် အိၣ်ဒီဒူၣ်ညါ, ပတဲဒိမ့မ့ၢ်ဒ်သိး Shabbat န့ၣ် ပှၤသူအီၤတဘျုးဘျီညါ, ဒီး Nuwak နာ်က့ ပှၤသူအီၤတဘျုးဘျီညါဒ်န့ၣ်မ့ၢ်နီၤ, ဒီးတၢ်ကတိၤအမျိုးအစားန့ၣ်အိၣ်ဝဲဒၣ် 35 မျိုး, ပတနၢ်ပၢၢ်အီၤခဲလၢာ်ဘၣ်. ဘၣ်ဆၣ်သနာ်က့ အဟ့ၣ်ပှၤ ခီမ့ၢ်န့ၣ် အ background တစဲးဖိလၢပကနၢ်ပၢၢ်ဝဲဒၣ်တၢ်ကတိၤ rest တခါအံၤ, တၢ်အိၣ်ဘှံးတခါအံၤန့ၣ်လီၤ. ဒီးယနာ်အံၤလၢပကမၤလိအါထီၣ် ဒီး ယနာ်အံၤလၢပကန့ၢ်စ့ၢ်ကီးတၢ်ဂံၢ်တၢ်ဘါလၢတၢ်မၤလိသ့ၣ်တဖၣ်န့ၣ်လီၤ. ကဲဂ့ၤလံ ခဲပကဆဲးလဲၤလၢသီတနံၤဒီး တၢ်မၤလိခိၣ်တီန့ၣ် တၢ်အိၣ်ဘှံးလၢလံာ်စီဆှံအသီတကတြူၢ်အပူၤ, ဒီးမ့ၢ်ကွၢ်လၢလံာ်စီဆှံအသီတကတြူၢ်အပူၤအံၤန့ၣ် လံာ်လၢ ဘၣ်တၢ်ကွဲးအီၤ ဘၣ်တၢ်ကျိးထံအီၤလၢတၢ်အိၣ်ဘှံးတဖျၢၣ်အံၤန့ၣ် အခီၣ်ထံးခီၣ်ဘိ လၢဟ့းလ့ၣ်အကျိာ်န့ၣ် သူဝဲတၢ်ကတိၤဖျၢၣ်အါမး. ပကွၢ်ဒိဖဲဒ်သိးဒီးလၢမးသဲခိၣ် 11 ဆၢဖိ 28 န့ၣ် ကစၢ်ခရံာ်တဲဝဲဒၣ် ပှၤလၢတၢ်ဘှံးအသးဒီး တၢ်ဘှံးတၢ်ယိးဃၢခဲလၢာ်သ့ၣ်သုဝဲ ဟဲဆူယအိၣ်တက့ၢ်ဒီးယကဒုးအိၣ်ဘှံးသုလီၤ. အိၣ်ဘှံး, တၢ်အိၣ်ဘှံးတဖျၢၣ်န့ၣ်န့ၣ် လၢပဝဲဒၣ်ပှၤကညီကျိာ်မ့ၢ်ကလၤဝါကျိာ်မ့ၢ်ဂ့ၤန့ၣ် အိၣ်ဘှံး, သနာ်က့လၢဟ့းလ့ၣ်အကျိာ်န့ၣ် အလီၤဆီ, ဟ့းလ့ၣ်အကျိာ်အိၣ်ဘှံးတဖျၢၣ်အံၤန့ၣ် အလီၤဆီ, ဒီးနမ့ၢ်ထိၣ်သတြီၤဒီး လၢလူၤကၣ်ခိၣ် 23 ဆၢဖိ 56 ဖဲကစၢ်ခရံာ်သံဝံၤလီၢ်ခံဒီးပှၤလဲၤပာ်လီၤလၢတၢ်သွၣ်ခိၣ်ပူၤဘျီန့ၣ် အပျဲၢ်အဘီၣ်သ့ၣ်တဖၣ်န့ၣ် ဒ်အိၣ်ဘှံးနံၤဘၣ်အသိးဒီး အဝဲသ့ၣ်ဟဲက့ၤဒီးအိၣ်ဘှံးဝဲ တၢ်ကတိၤအိၣ်ဘှံးဖဲန့ၣ်တဖျၢၣ်, လၢတၢ်ကတိၤလၢဖဲမုၢ်ကၢကစၢ်ခရံာ်တဲဝဲဒၣ် ပှၤလၢတၢ်ဝံတၢ်ယိးဃၢသ့ၣ်တဖၣ်န့ၣ် ယကဒုးအိၣ်ဘှံးသု, ဟ့းလ့ၣ်အကျိာ်န့ၣ် အလီၤဆီ, တမ့ၢ်တဖျၢၣ်ဃီဘၣ်. နာ်က့လၢပှၤကညီကျိာ်မ့ၢ်ဂ့ၤ ကလၤဝါကျိာ်မ့ၢ်ဂ့ၤန့ၣ် ပတဲတဖျၢၣ်လီၤ, အိၣ်ဘှံးလီၤပတဲ, ဟံးန့ၢ်တၢ်အိၣ်ဘှံးဖဲန့ၣ်. အဃိဖဲမုၢ်ကၢလၢ မးသဲခိၣ် 11 28 န့ၣ်, ဃီန့ၣ် တၢ်အိၣ်ဘှံးဟဲန့ၣ် တၢ်အိၣ်ဘှံးလၢနီၢ်ခိတၢ်အိၣ်ဘှံး, ပကတဲဒၣ်ဒိန့ၣ်, မ့ၢ်လီၤဘှံးလီၤတီၤန့ၣ် ဟံးန့ၢ်တၢ်အိၣ်ဘှံးအိၣ်သါ မ့မ့ၢ်လၢဖဲမုၢ်ကၢတဖျၢၣ်ဃီန့ၣ် ဖဲလံာ်လူၤကၣ်ခိၣ် 23 56, ပျဲၢ်ဘီၣ်သ့ၣ်တဖၣ်န့ၣ် က့ၤအိၣ်ဘှံးဝဲဒ်သိးဒီး အိၣ်ဘှံးနံၤအသိးန့ၣ် အဝဲသ့ၣ်က့ၤအိၣ်ဘှံးဝဲအသိးန့ၣ်, တၢ်ကတိၤတဖျၢၣ်န့ၣ် အလီၤဆီ, ဒီးလၢခံတတီၤဒီး မ့ၢ်ကွၢ်လၢဟ့းဘြံၤခိၣ် 4 ဆၢဖိ 4 ဒီး ဟ့းလ့ၣ်သူဝဲဒၣ်တၢ်ကတိၤတဖျၢၣ်ဒၣ်ယဲဒီး, ဖဲမုၢ်ကၢန့ၣ် တၢ်ကတိၤခံဖျၢၣ်န့ၣ်လီၤဆီလံနီၤ, ဖဲမုၢ်ကၢခဲကဲတဖျၢၣ်ဂၤန့ၣ် ဟ့းဘြံၤခိၣ် 4 ဆၢဖိ 4 န့ၣ်နီၤ, ပှၤဟ့းလ့ၣ်အကျိာ်သူဝဲဒၣ်တၢ်ကတိၤတဖျၢၣ်ဒၣ်ယဲ, ဘၣ်ဃးဒီး ကစၢ်ယွၤတ့လီၤတၢ် 66 သီဝံၤအလီၢ်ခံဒီး 7 နံၤတနံၤန့ၣ် ကစၢ်ယွၤပာ်စီဆှံဝဲဒီးအိၣ်ဘှံးဝဲ, တၢ်အိၣ်ဘှံးတဖျၢၣ်န့ၣ်န့ၣ် ဟ့းလ့ၣ်ကျိာ်သူဝဲဒၣ်တၢ်ကတိၤတဖျၢၣ်ဒၣ်ယဲ, အဃိန့ၣ် ပမ့ၢ်ကွၢ်လၢ အဂံၢ်ထံးအခီၣ်ထံးခီၣ်ဘိန့ၣ် တၢ်ကတိၤအကျိာ်သ့ၣ်တဖၣ်သူဝဲဒၣ်ဖျၢၣ်အါ, သနာ်က့န့ၣ် အခီပညီန့ၣ် မ့ၢ်ကွၢ်န့ၣ် လီၤဂာ်လိာ်သးလီၤ, အိၣ်ဘှံး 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 ဒ်သိးသိးလီၤ. သနာ်က့န့ၣ် အိၣ်ဘှံးဟီန့ၣ် အိၣ်ဘှံးဒ်လဲၣ်ဟီန့ၣ် အလီၤဆီဒၣ်တကဲးတကဲးန့ၣ် လၢလံာ်စီဆှံအသီတကတြူၢ်ပူၤန့ၣ်နီၤ, ဘၣ်ဃးဒီးတၢ်အိၣ်ဘှံးန့ၣ် အိၣ်ဝဲအါမး. ကစၢ်ခရံာ်အနီၢ်ကစၢ်ဒၣ်ဝဲ ဟ့ၣ်ဂံၢ်ဘါဝဲဒၣ်အပျဲၢ်အဘီၣ်လၢ ကဟံးန့ၢ်တၢ်အိၣ်ဘှံးအိၣ်သါ. ဘၣ်မနုၤအဃိလဲၣ်. ကွၢ်သကိးဒီးယၤဖဲလံာ်မၢ်ကူး 6 နီၤ, လံာ်မၢ်ကူး 6 ဆၢဖိ 30 တုၤလၢ 32, ဒီးနမ့ၢ်ကွၢ်လံာ်မၢ်ကူး 6 နီၤ, စးလၢဆၢဖိ 7 သ့ၣ်န့ၣ် နကထံၣ်ဘၣ်ဖဲန့ၣ် ကစၢ်ခရံာ်န့ၣ်မၢလီၤဝဲအပျဲၢ်အဘီၣ်သ့ၣ်တဖၣ်လၢ ကလဲၤစိာ်တၢ်သးခုကစီၣ်, ကလဲၤတဲဘၣ်ဃးဒီးတၢ်အုၣ်က့ၤခီၣ်က့ၤအဂ့ၢ်, ကလဲၤတဲဘၣ်ဃးဒီးတၢ်ပီၢ်ယၢ်လီၤက့ၤသးသ့ၣ်တဖၣ်အဂ့ၢ်, ဒီးအပျဲၢ်အဘီၣ်သ့ၣ်တဖၣ်န့ၣ် လဲၤဝံၤဒီးဟဲက့ၤလီၤဘျီန့ၣ် တဲပျးဝဲကစၢ်ခရံာ်နီၤ, တၢ်ကဲထီၣ်သးဒ်လဲၣ်, အဝဲသ့ၣ်လဲၤတဲမနုၤလဲၣ်, အဝဲသ့ၣ်လဲၤခီဖျိမနုၤသ့ၣ်တဖၣ်လဲၣ်. ဒီးကစၢ်ခရံာ်ဖဲန့ၣ်နီၤ, ဖဲကနၣ်အဝဲသ့ၣ်အဆၢကတီၢ်န့ၣ် ကစၢ်ခရံာ်တဲဝဲဒၣ်နီၤ, ဖဲလဲၣ် မ့ၢ်ကွၢ်န့ၣ်နီၤ, မၢ်ကူး 6 အဆၢဖိ 31 န့ၣ် ကစၢ်ခရံာ်စံးဝဲဒ်လဲၣ်န့ၣ်နီၤ, ဟဲသုကစၢ် ဒၣ်သုဝဲဆူတၢ်တဒၢလၢပှၢ်မုၢ်ကနၢအလီၢ်, ဒီးအိၣ်ဘှံးတစိၢ်တလီၢ်တက့ၢ်. အဂ့ၢ်ဒ်အံၤ, ပှၤဟဲဟဲက့ၤက့ၤဝဲအါသတးဒီး အီၣ်တၢ်အဆၢကတီၢ်တအိၣ်ဘၣ်နီၤ. အခီပညီန့ၣ်နီၤ ပှၤဟးထီၣ်က့ၤလီၤဘံဘူနီၤ, ကအီၣ်တၢ်အီတၢ်မးတချုးဘၣ်. အဃိကစၢ်ခရံာ်တဲဝဲဒၣ် လဲၤ ပကလဲၤဟးလၢတၢ်ကပၤ, ပကလဲၤဟးလၢပှၢ်မုၢ်ကနၢကျါနီၤ, လၢယံၤဒီးပှၤကညီ, ဒီးပကဟံးန့ၢ်တၢ်အိၣ်ဘှံးအိၣ်သါဖဲန့ၣ်. ကစၢ်ခရံာ်ဃ့ဝဲဒၣ်လၢအပျဲၢ်အဘီၣ်သ့ၣ်တဖၣ်န့ၣ် ကအိၣ်ဘှံးအိၣ်သါ, တမ့ၢ်လၢတၢ်ကွဲမုာ်ဘၣ်. မ့ၢ်ဘၣ်သးအိၣ်ဘှံးန့ၣ် ဟဲအိၣ်ဘှံးတမ့ၢ်န့ၣ်ဘၣ်. ခီပညီန့ၣ် ကစၢ်ယွၤဘၣ်သးလၢအဝဲသ့ၣ်အိၣ်ဘှံး ကစၢ်ယွၤမၢအီၤ လဲၤဒီးဟံးန့ၢ်တၢ်အိၣ်ဘှံးတစိၢ်တလီၢ်ဖိ. ဘၣ်မနုၤအဃိလၢ တၢ်အိၣ်ဘှံးသ့ၣ်တဖၣ်အံၤန့ၣ် အရ့ဒိၣ်လဲၣ်, လၢကစၢ်ခရံာ်အဂီၢ်န့ၣ်, ကစၢ်ခရံာ်ထံၣ်ဝဲလၢနီၤ ပှၤမၤတၢ်ဖိသ့ၣ်တဖၣ် ပှၤမၤတၢ်သးခုကစီၣ်ဖိသ့ၣ်တဖၣ်န့ၣ် လိၣ်ဘၣ်ဝဲဒၣ်တၢ်အိၣ်ဘှံးအိၣ်သါစ့ၢ်ကီး. နကမၤတၢ်သးခုကစီၣ် နနီၢ်ခိမ့ၢ်တအိၣ်ဆူၣ်အိၣ်ချ့ဘၣ်, နနီၢ်ခိမ့ၢ်လီၤဘှံးလီၤတီၤဒီး တၢ်ဖံးတၢ်မၤသ့ၣ်တဖၣ်န့ၣ် တလဲၤတၢ်လၢအဂ့ၢ်အဝီဘၣ်သ့, တၢ်ဖံးတၢ်မၤသ့ၣ်တဖၣ်န့ၣ် တကဲထီၣ်ဒိၣ်ထီၣ်ဘၣ်ကသ့, လၢကကဲထီၣ်ချ့ချ့အဂီၢ်န့ၣ် ကကဘၢသ့. အဃိန့ၣ် ကစၢ်ခရံာ်တဲဝဲဒၣ် သုလိၣ်ဘၣ်စ့ၢ်ကီးတၢ်အိၣ်ဘှံးလီၤ. အဃိပှၤမၤတၢ်လၢကစၢ်ယွၤအဂီၢ်သ့ၣ်တဖၣ်, တၢ်အိၣ်ဖှိၣ်သရၣ်မ့ၢ်ဂ့ၤ, တၢ်အိၣ်ဖှိၣ်သးပှၢ်မ့ၢ်ဂ့ၤ, ပှၤဟီသရၣ်ဖိသ့ၣ်တဖၣ်မ့ၢ်ဂ့ၤ, ပကြၢးဟံးန့ၢ်ဝဲတၢ်အိၣ်ဘှံး, ကြၢးဟံးန့ၢ်တၢ်အိၣ်ဘှံး, ဘၣ်မနုၤကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် တဲအပျဲၢ်အဘီၣ်လၢနီၤ အိၣ်ဘှံးတစိၢ်တလီၢ်တက့ၢ်နီၤ, အဂ့ၢ်ဒ်အံၤ ပှၤဟဲဟဲက့ၤက့ၤအါမး. အဃိန့ၣ် ပကြၢးဟံးန့ၢ်တၢ်အိၣ်ဘှံးလၢပနီၢ်ကစၢ်ဒၣ်ဝဲအဂီၢ်, ဒီးပဝဲဒၣ်လၢတၢ်အိၣ်ဖှိၣ်ဖိသ့ၣ်တဖၣ်စ့ၢ်ကီးနီၤ, မ့ၢ်ပကြၢးမၤစၢၤ ပတၢ်အိၣ်ဖှိၣ်သရၣ်ဒ်လဲၣ်, မ့ၢ်ပကြၢးမၤစၢၤပတၢ်အိၣ်ဖှိၣ်သးပှၢ်ဒ်လဲၣ်, လၢပကတဲအၢတဲသီ ပဲာ်အၢပဲာ်သီ, လၢပကတဲအီၣ်ဘၣ်ဂ့ၢ် အလီၢ်န့ၣ် သံကွၢ်လီၤပသးနီၤ, မ့ၢ်ပမၤစၢၤသ့ဒ်လဲၣ်. ဒ်သိးဒီးတၢ်အိၣ်ဖှိၣ်သရၣ်တဂၤ, ဒ်သိးဒီးတၢ်အိၣ်ဖှိၣ်သးပှၢ်တဂၤ, ဒ်သိးဒီးပှၤတၢ်အိၣ်ဖှိၣ်ခိၣ်နၢ်တဂၤ, တၢ်မၤကဘီၣ်လီၤအဂီၢ်န့ၣ် ပမၤစၢၤသ့ဒ်လဲၣ်. အဃိမ်ကစၢ်ယွၤကဆိၣ်ဂ့ၤပှၤ, မ်ကစၢ်ကဟ့ၣ်ပှၤတၢ်အိၣ်ဘှံးလၢအပူၤန့ၣ်တက့ၢ်နီၤ. တၢ်ဘျုးလီၤ. ဂ့ၤလံ ပကလဲၤဆူ Thursday တၢ်မၤလိ, တၢ်မၤလိအခိၣ်တီန့ၣ်မ့ၢ်ဝဲဒၣ် ပှၤလဲၤဝံၤဝီၤတၢ်ဖိလၢတဒိးန့ၢ်ဘၣ်တၢ်မုာ်တၢ်ခုၣ်တဂၤ. မ့ၢ်တဲလၢအဂၤတဖျၢၣ်အီၤဒီး ကဲဝဲဒၣ်လၢတၢ်အိၣ်ဘှံးလၢတအိၣ်ဒီးယွၤ. ပမ့ၢ်တအိၣ်ဘှံးလၢယွၤအပူၤဘၣ်န့ၣ် ပတၢ်အိၣ်မူကလဲၤသးဒ်လဲၣ်ဃီလဲၣ်. ဒီးလံာ်စီဆှံအခိၣ်တီကတၢၢ်တဆၢလၢပကကွၢ်ဃီၤန့ၣ် ပထံၣ်န့ၢ်အီၤဖဲ 1 မိၤၡ့ အဆၢဖိ 14, ဝံသးစူၤဖးန့ၢ်ယၤ 1 မိၤၡ့ အဆၢဖိ 14 န့ၣ်. ကိးကွၢ်, မုၢ်မဆါတနံၤအံၤ နဟီထီၣ်ကွံာ်ယၤလၢဟီၣ်ခိၣ်အမဲာ်ညါ, ဒီးယကအိၣ်တဒၢဒီးနမဲာ်, ဒီးယကကဲထီၣ်ပှၤလဲၤဝံၤဝီၤတၢ်, ဒီးပှၤဃ့ၢ်တၢ်လၢဟီၣ်ခိၣ်ချၢ, ဒီးတၢ်ကမၤအသးလၢဖဲဒၣ်ပှၤလၢအထံၣ်န့ၢ်ယၤတဂၤလၢ်လၢ်န့ၣ် ကမၤသံယၤလီၤ. ပဖဲအံၤန့ၣ် ပထံၣ်ဘၣ်လၢ စီၤကၤအ့ၣ် အစံၣ်လၢယွၤအမဲာ်ညါန့ၣ်လီၤ. တၢ်ဂ့ၢ်အီၤဒ်န့ၣ် စီၤအၤဒၣ်ဒီးနီၢ်အ့ၣ်အုန့ၣ် အဖိခွါအိၣ်ဝဲဒၣ် ဖဲဖဲန့ၣ်ခံဂၤမ့ၢ်နီၤ, စးထီၣ်ဒီးစီၤကၤအ့ၣ်အဖိခွါဝဲၢ်ကိ ဒီးစီၤအၤဘ့လး, ဒီးအဆၢကတီၢ်ဘၣ်ဒီးယွၤအဲၣ်ဒိးဝဲဒၣ်လၢအဝဲသ့ၣ်ကလုၢ်ထီၣ်တၢ်လၢယွၤအအိၣ်န့ၣ်လီၤ. စီၤအၤဘ့လးအီၤဒ်န့ၣ် အဆံးအကွၢ်သိ ဒီးအဟံးန့ၢ်ဝဲဒၣ်သိဖိဒီးလုၢ်တၢ်လၢယွၤ, ဒီးယွၤဘၣ်ယွၤအသးန့ၣ်ဒီး ယွၤဒိကနၣ်အတၢ်လုၢ်. ဒီးပမ့ၢ်က့ၤကွၢ်ကဒါအံၤလၢစီၤကၤအ့ၣ်န့ၣ် အဝဲမၤအီၣ်စ့း သူၣ်အီၣ်ဖျးအီၣ်တၢ်, သူၣ်တၢ်မုၢ်တၢ်ဘိတၢ်သူၣ်တၢ်သၣ်, ဒီးအဟဲလုၢ်ထီၣ်ယွၤလၢအတၢ်သူၣ်တၢ်သၣ် တဘၣ်ယွၤအသးဘၣ်, ဒီးယွၤတဒိကနၣ်ဝဲဒၣ်အီၤဘၣ်. ဒီးဖဲဖဲအံၤန့ၣ် အပှံၢ်ထီၣ်တၢ်, အပှံၢ်ထီၣ်တၢ်ဘျီဒ်န့ၣ် ယွၤတဲအီၤ ဘၣ်မနုၤအဃိနပှံၢ်ထီၣ်တၢ်လဲၣ်. တၢ်လၢယမၢလီၤနၤန့ၣ် နမ့ၢ်မၤန့ၣ် နကဒိးန့ၢ်ဘၣ်လီၤ. အခီပညီန့ၣ် သိလၢနကမၤသံအီၤတဒုန့ၣ်န့ၣ် အအိၣ်လၢပဲတြီထံးလံ. ဒ်နကမၤအသိးန့ၣ် အအိၣ်ဝဲဒၣ်လံ. ဘၣ်မနုၤအဃိစီၤကၤအ့းတလုၢ်ထီၣ်ယွၤဒ်ယွၤမၤလိာ်ဝဲအသိးန့ၣ်လဲၣ်. လံာ်စီဆှံတပာ်ဖျါထီၣ်ဝဲဒၣ်ဘၣ်. ဘၣ်ဆၣ်သနာ်က့ ပမ့ၢ်က့ၤကွၢ်ကဒါက့ၤန့ၣ် စးထီၣ်လၢနီၢ်အ့အု ဒီးစးအါဒၣ်မး တၢ်ကမၣ်ဝံၤတဘျီဃီန့ၣ်န့ၣ် ဖဲဖဲန့ၣ် အဝဲသ့ၣ်ဒိးန့ၢ်ဘၣ်ဝဲဒၣ်တၢ်ကူတၢ်သိးလၢအမ့ၢ်ဝဲဒၣ်သိအဘ့ၣ်, သိအဆူၣ်န့ၣ်မ့ၢ်နီၤ, သိအဘ့ၣ်န့ၣ်လီၤ. ဖဲဖဲအံၤန့ၣ် ယွၤန့ၣ် မၤသံဝဲဒၣ်သိ လၢနီၢ်အ့အုဒီးစီၤအၤဒၣ်ကဘၣ်သံအလီၢ်န့ၣ် ယွၤမၤသံဝဲဒၣ်သိ မ့ၢ်ဝံၤဘျီဒ်န့ၣ် ယွၤဟံးန့ၢ်ဝဲဒၣ်သိအဆူၣ် ဒီးပကတဲမးလၢ တၢ်ကူတၢ်သိးမ့ၢ်နီၤ အိၣ်ဟဲဝဲဒၣ်လၢသိအဆူၣ်န့ၣ် ယွၤဟ့ၣ်ဒုးဝဲဒၣ်စီၤအၤဒၣ်ဒီးနီၢ်အ့အုလီၤ. ဒီးနီၢ်အ့အုဒီးစီၤအၤဒၣ်န့ၣ် နၢ်ပၢၢ်ဝဲဒၣ်ဂ့ၤဂ့ၤလီၤ. အခီပညီန့ၣ် တၢ်လုၢ်ထီၣ်တၢ်လၢယွၤန့ၣ် ကဘၣ်မ့ၢ်လၢ ဆၣ်ဖိကီၢ်ဖိလီၤ. လီၤဆီဒၣ်တၢ်ကဘၣ်မ့ၢ်လၢသိလီၤ. လၢတၢ်ဒိလီၤဝဲဒၣ်ကစၢ်ယ့ၣ်ၡူးခရံာ်န့ၣ်လီၤ. ဘၣ်ဆၣ်သနာ်က့န့ၣ် ပမ့ၢ်က့ၤကွၢ်ဖဲဖဲအံၤန့ၣ် စီၤကၤအံၤန့ၣ် ဃုထၢဝဲဒၣ်လၢအနီၢ်ကစၢ်ဒၣ်ဝဲ ကျဲ လၢ ဃုထၢဝဲဒၣ်လၢအနီၢ်ကစၢ်တၢ်အိၣ်ဘှံးအိၣ်သါန့ၣ်လီၤ. လၢပတၢ်အိၣ်မူပူၤန့ၣ် ပကကွၢ်ဃီ လၢမုၢ်မဆါတနံၤညါအံၤန့ၣ် ပှၤအါဒၣ်တက့ၢ်န့ၣ် ဃုဝဲဒၣ်တၢ်အိၣ်ဘှံးအိၣ်သါလၢအဝဲသ့ၣ်နီၢ်ကစၢ်ဒၣ်ဝဲအကျဲန့ၣ်လီၤ. လဲၤ holiday ပှၤတနီၤနီၤလဲၤ holiday တလါခံလါ ဟးက့ၤလီၤဘှံးလီၤတီၤ ပကထံၣ်ဘၣ်. ဘၣ်မနုၤအဃိန့ၣ်လဲၣ် ပဃုတၢ်အိၣ်ဘှံးအိၣ်သါ ပဃုတၢ်ထူးတၢ်တီၤ ပဆိကမိၣ်လၢတၢ်ထူးတၢ်တီၤသ့ၣ်တဖၣ်န့ၣ် ကဟ့ၣ်ဝဲတၢ်အိၣ်ဘှံးအိၣ်သါလၢအမ့ၢ်အတီ ဒီးတဘျီတခီၣ်န့ၣ် ပဆိကမိၣ်လၢပမ့ၢ်အိၣ်ဒီးဟံၣ်ဃီ ဟံၣ်ဒိၣ်ကျိၤသွါ ပမ့ၢ်အိၣ်ဒီးတၢ်ဖံးတၢ်မၤလၢအဂ့ၤန့ၣ်ဒီး ပကအိၣ်ဘှံးဘၣ်မုာ်မုာ်ခုၣ်ခုၣ် ဒီးပကဆီလီၤဘၣ်ပခီၣ် ဒီးပှဲၤဒီးတၢ်မုာ်တၢ်ခုၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် တၢ်သ့ၣ်တဖၣ်လၢတပာ်ဒီးယွၤဘၣ်န့ၣ် တဟ့ၣ်ဝဲတၢ်အိၣ်ဘှံးလၢအမ့ၢ်အတီန့ၣ်ဘၣ်. လၢပနီၢ်ခိပနီၢ်သး ပတကဒိးန့ၢ်ဘၣ်တၢ်အိၣ်ဘှံးအိၣ်သါ လၢအမ့ၢ်အတီအဂီၢ်န့ၣ်န့ၣ် ပကဘၣ်ဖးလံာ်စီဆှံ ပကဘၣ်ရ့လိာ်သးဒီးယွၤ ဒီးပကဘၣ်တူၢ်လိာ်ဝဲဒၣ် ယွၤအတၢ်ဟ့ၣ်လၢအမ့ၢ်ဝဲဒၣ် ယွၤအတၢ်ဝံတၢ်ယိးန့ၣ်လီၤ. ဒ်ယဖးတ့ၢ်ဝဲဒၣ် မးသဲခိၣ် 11 ဆၢဖိ 28 အသိးန့ၣ် ပှၤလၢတၢ်ဘှံးအသးဒီးဝံတၢ်ယိးတၢ်ခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. ပဆိကမိၣ်လၢယွၤအကျဲ, ယွၤအတၢ်ဝံတၢ်ယိးန့ၣ်အဃၢလီၤ. ယွၤအတၢ်မၤလိာ်သ့ၣ်တဖၣ်န့ၣ် ပဆိကမိၣ်လၢအဃၢလီၤ. ဘၣ်ဆၣ်သနာ်က့ ပမ့ၢ်လူၤမၤပိာ်ထွဲအကလုၢ်ကထါ, ပမ့ၢ်လူၤမၤပိာ်ထွဲအတၢ်သိၣ်တၢ်သီ, ဒီးပမ့ၢ်အိၣ်မူဒ်တၢ်ဘၣ်အသး ဒီးပမ့ၢ်ရ့လိာ်သးဒီးအီၤန့ၣ် တမ့ၢ်ဝဲဒၣ်တၢ်ဝံတၢ်ယိးလၢအဃၢဘၣ်. ကမ့ၢ်ဝဲဒၣ်တၢ်ဝံတၢ်ယိးလၢအဖှံန့ၣ်လီၤ. ဘၣ်ဆၣ်သနာ်က့န့ၣ် ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ဃုဝဲဒၣ်တၢ်ဝံတၢ်ယိးလၢအဃၢန့ၣ်လီၤ. လၢအကစၢ်အကျဲ, မုၣ်ကီၤလံၢ်အကျဲ, ပှၤဟီၣ်ခိၣ်ဖိအကျဲ, ဘၣ်သ့ၣ်သ့ၣ်ပဆိကမိၣ်လၢအဖှံလီၤ. လၢအကတၢၢ်န့ၣ် ကဲဝဲဒၣ်တၢ်ဝံတၢ်ယိးလၢအဃၢန့ၣ်လီၤ. ဒီးတၢ်မၤလိလၢအလီၢ်ခံကတၢၢ် ဒီးတဲပှၤလၢ ပှၤလဲၤဝ့ၤဝီၤတၢ်ဖိလၢတဒိးန့ၢ်ဘၣ်တၢ်မုာ်တၢ်ခုၣ်တဂၤ, စီၤကၤအံၤဒ်ပသ့ၣ်ညါဘၣ်လံ, ခီဖျိလၢအတဒိကနၣ်ယွၤအကလုၢ်ဘၣ်အဃိန့ၣ် တၢ်အိၣ်မူန့ၣ် အဝဲဘၣ်စံၣ်ဝဲဒၣ်, ဒီးအဘၣ်ဟးဝဲဒၣ်, ဒီးအဂုာ်ကျဲးစၢးတ့ထီၣ်ဝဲဒၣ်ဝ့ၢ်လၢအကစၢ်အဂီၢ် ဘၣ်ဆၣ်သနာ်က့န့ၣ် အတဒိးန့ၢ်ဘၣ်တၢ်အိၣ်ဘှံးအိၣ်သါလၢအမ့ၢ်အတီဘၣ်. တၢ်မၤလိလၢကတၢၢ်ဝဲဒၣ်ဖဲဖဲအံၤလီၤ. ဒီးတၢ်မၤလိခါဆူညါတနွံန့ၣ် အခိၣ်တီမ့ၢ်ဝဲဒၣ် တၢ်တမုာ်တခုၣ်ဒီးတၢ်ထီဒါတၢ်လီၤ. မ်ယွၤဆိၣ်ဂ့ၤဘၣ်မုၢ်သုကိးနီၢ်ဂၤဒဲး.